Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်, ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ယလီၤမၢ်ဒၣ်ဟုၣ်သုဒုးပှၢ်ထီၣ်ဘးတၢ်တနွံဘျဲၣ်ဘျဲၣ်ညါ ခီဖျိလၢတချုးတဒါဘၣ် ဒီးတၢ်ဖံးတၢ်မၤအါတပှၢ်တၢၢ်လီၤနီၤ. အဃိန့ၣ်ဒီး ဝံသးစူၤဃ့သကွံာ်ကညးသုလၢသူၣ်ဒီဖျၢၣ်သးဒီဖျၢၣ်လီၤ. အဃိန့ၣ်ဒီး တၢ်ဂ့ၢ်တၢ်ကျိၤလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢတၢ်တဲဖိမ့ၢ်ကတၢၢ်မးနီၤ. ယဟဲက့ၤတကတီၢ်န့ၣ် ယကပျၢ်လီၤန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အတၢ်လဲၤကျဲ, အကူာ်န့ၣ် 44 ကူာ်, အဃိန့ၣ်ဒီး ပကလဲၤညီလၢတၢ်တဲန့ၣ်လီၤ. ပှၤနၢ်တဘျီန့ၣ်န့ၣ် အသုသ့ၣ်ဒီဖှဲးဆံတရၢန့ၣ် အတုၤလၢလဲၤစ့က့ၤဝဲဒၣ်ဒ်သိးလၢ ဖါတံၢ်လၢအတၢ်ဟဲအီၣ်တုၤအီၣ်ကလီတၢ်လၢအဒူသဝီဘၣ်ဃးလၢဘီၣ်သိၣ်တဒုန့ၣ်သၢ နပှၤလဲၤစ့ဝဲဒၣ်တမ့ၢ်လၢလဲၤမၤသံမၤဂီၢ်ဝဲဘၣ်. ဘၣ်မနုၤအဃိလဲၣ် ဖါတံၢ်တဂၤန့ၣ် ခီဖျိလၢကသံၣ်ဂဲၤအီၤ, အဃိန့ၣ်ဒုးဝံထီၣ်နါထီၣ်ဘၣ်ဆၣ်သနာ်က့န့ၣ်န့ၣ် ပှၤလူၤအီၤအိၣ်လီၤ တၢ်တဲဝဲ. တၢ်အဃိန့ၣ်န့ၣ် တုၤလၢကးကွဲးက့ၤသးသ့တဘျီန့ၣ် အသုသ့ၣ်န့ၣ် အးလီၤက့ၤဝဲဒၣ်လၢဖုဝံဖုဖးဒိၣ်တဂၤန့ၣ်အစုပူၤန့ၣ် ကအိၣ်ဒီးကသိကသီက့ၤဝဲ, ဒီးကအိၣ်က့ၤဖဲန့ၣ်တပူၤဃီကၢ်န့ၣ်အသၢ နမ့မ့ၢ်လၢအသုသ့ၣ်န့ၣ် တကူၣ်သ့ၣ်န့ၣ် ဟဲက့ၤနီၤ ပှၤဟဲက့ၤလၢကျဲခါန့ၣ် တဲတသ့လၢၤဘၣ်. ဟဲက့ၤဃုခးဝဲဒၣ်ဒီးလံာ်လူၤနိဃဲယုၢ်ဖိဃဲဖိ ပှၤဟဲက့ၤခးအီၤဒီးတၤဟိတၤဃီၤဖးနံၤယလီၤနၤဧၢ. ဒီးဟဲက့ၤဝဲတုၤလၢ အသုသ့ၣ်ဒူပူၤတဝီပူၤတဘျီန့ၣ် နဟဲက့ၤတၢ်န့ၣ် တိဆိဝဲဘၣ်ဃးလၢ ဖုဖးဒိၣ် အန့ၣ်အဒၢးနၤဧၢ, ဖုဖးဒိၣ်ဒုးသူၣ်ခုသးခု, က့ၤထီၣ်တၢ်အုးလၢဒၢးပူၤဘျီန့ၣ် လၢန့ၣ် ပှၤတၢ်ဟဲက့ၤတၢ်န့ၣ် ဘၣ်လၢမုၢ်ဘၣ်လီၤ တၢ်ကိၢ်တၢ်ကဲန့ၣ်, ပှၤကဆ့ၣ်နီၤအီထံအီနိခီတမံၤ, ပှၤက့ၤပာ်လီၤပှၤထၢၣ်ဖိမိၢ်ဖိဝံၤန့ၣ် လၢန့ၣ်တဖးလံကျိန့ၣ် ကွၢ်တၢ် ဝ့ၢ်ဝ့ၢ်ဖု လၢယကလဲၤဟးလၢ အဝဲဒၣ်ယနီထံဒုးအိၣ်တဘျီဖိ, ဖးပျဲၢ်တဲတၢ်ဝံၤတခွ့လီၤထၢၣ်, နလဲၤညါထုးထုးထုးခံကဒၢလီၤမၤပံာ်, လၢန့ၣ်ဖးဒ့ၣ်သုကွၢ်နၤ, အတၢ်တီဖု, ပှၤဘၣ်ဃးလၢဖးလံကျိဒုး ပှၤအံၤပှၤဖးန့ၢ်နၤ ပှၤအံၤဒုး ပှၤအံၤဒုး ပှၤခုတပှၢ်တၢၢ်နၤ ဖုဖးဒိၣ်လၢတၢ်ကပၤ, တၢ်တီဖုလံ, နဘၣ်ဃးလၢဖးလံကျိန့ၣ်ကန့ၣ်လီၤ, တၢ်တီဖုကံ, နသုဒီးမူဒီးသကိးဒီးရ့လိာ်သးဒီးဘၣ်နၢ်ပၢၢ်လိာ်သး, ဟးဒီးအံးလီၤဆီက့ၤလီၤသုသးတဂ့ၤ, အတဘျီန့ၣ်သုသ့ၣ်န့ၣ်အိၣ်ဘှံးအိၣ်သါနၤ, မ့မ့ၢ်လၢဖးလံကျိန့ၣ် အဖးပျဲၢ်လဲၤစံးဝဲတၢ်အုးလၢနီၢ်ထံဒုးအဒၢးန့ၣ် ကသါဃိကသါဃဲပှၤ, ဖးပျဲၢ်လဲၤဖီၣ်ဟုဝဲချုးမးတထံၣ်နၤ, တၢ်မ့ၢ်သးဒီး တဲ တၢ်လၢတၢ်မဲာ်မုာ်နါဆၢတၢ်နံၤတၢ်အ့ပူၤန့ၣ် ဒီးမ့မ့ၢ်လၢ ဖးဒ့ၣ်သုးသ့ၣ်အိၣ်ဘှံးအိၣ်သါဝဲဖဲန့ၣ်တဘံၣ်အဖိလီၤဒီး က့ၤဝဲလၢအဟံၣ်အဃီဒီးအပၢ်သ့ၣ်န့ၣ်, နတဘျီန့ၣ် မ့ၢ်တဲလၢဖုန့ၣ် ဟဲက့ၤအိၣ်ဝဲလၢဒူပူၤတဝီပူၤန့ၣ်, နတနံၤဝံၤတနံၤ, တသီဝံၤတသီ, တနွံဝံၤတနွံ, တနွံဝံၤတနွံနၤ ဟဲက့ၤအိၣ်ဝဲဖဲန့ၣ်တၢ်တဲဝဲထီၣ်ဘးဖဲန့ၣ်ခံနွံသၢနွံဘျဲၣ်ဘျဲၣ်နၤ, ပှၤဒ်သိးလၢ နတၢ်ပာ်တၢ်ဖံးတၢ်ညၣ်လၢဟဲက့ၤကၠီၣ်ဝဲ အီၣ်ဝဲဒၣ်တၢ်လၢာ်လီၤလံနၤဧၢ, တဘျီန့ၣ် ဘၣ်တနံၤန့ၣ် မိၤဆိဖးဒိၣ်ဖးဘံၣ်ခိၣ်နၤ ဝဲတဲဝဲဒၣ်ပုၢ်ဒ့ဘၣ်ဃးလၢဖးလံကျိန့ၣ် ကွၢ်ဝဲပုၢ်ဒ့ တၢ်တီပုၢ်ဒ့ဧၢ, အန့ၣ် မ့ၢ်နကလဲၤပျၢ်ကၠီခံဂၤ ကၠီဆိကမိၣ်ဒီးကၠီကလဲၤဃုအီၣ်ဃုအီတၢ်တတီၤဖိ ကၠီကထီၣ်လၢမုၢ်ထီၣ်လၢကစၢၢ်လူၢ်ဖးသူလၢန့ၣ်တကပၤန့ၣ်, ကၠီဒုးကလဲၤဃုအီၣ်ဃုအီတၢ်လၢန့ၣ်တကွဲးဖိ တၢ်မ့ၢ်သးကၠီဒုးတလဲၤဘၣ်နီတဘျီဘၣ် ဘၣ်ဃးလၢတၢ်လီၢ်တၢ်ကျဲန့ၣ် အိၣ်လၢပဟးထီဟးလီၤဒီးပခီပကွၢ်ကၠိဖျါလီၤ. အဃိန့ၣ်ဒီး ပအိၣ်ဘှံးအိၣ်သါနီၤခဲမုၢ်ဆ့ၣ် လၢခဲတဂီၤဒုးပကဘျိးလီၤ. နဆိကမိၣ်ဆိကမိၣ်ယါလီၤတၢ်တီပုၢ်ဒ့ ဒီးလၢန့ၣ်ဖးလံကျိတဲအီၤ အတၢ်တီကၠီ, နဟဲက့ၤနအိၣ်ဘှံးအိၣ်သါတၢ်ခံသီသၢသီလံ, တၢ်နကလီၤဝဲကဒီးခီ အမၤဘိဘှဲသု တၢ်တဲအီၤကၠီ, တၢ်ဖံးတၢ်ညၣ်မ့ၢ်လၢာ်ဒီး ပအီၣ်ဆိလၢသဲးသးလိၤကဲလံ. နလၢန့ၣ်ဒီး ပှၤဘၣ်သးထံၣ်ကနီထံဒုးကိးနံၤဒဲးနၤ, လၢန့ၣ်အဖုအိၣ်လၢတၢ်ကပၤဖုတဲအီၤ ပှၤတပံၤ မုၢ်ဆ့ၣ်ဆ့ၣ်ဒီးနီၢ်ထံဒုး, မုၢ်ဟါဟါဒီးနီၢ်ထံဒုး, မၤဒ်နီၢ်ထံဒုးန့ၢ်ဖုဝါဒ်နမဲာ်ကလီၤမွဲ, တၢ်တီဖု, နတဲပှၤကၢ်န့ၣ်တဂ့ၤသု, သုသ့ၣ်ဒီဖုလုၢ်တရၢန့ၣ် တဲကျိာ်တဲမဲာ်လိာ်သးဘၣ်ဆၣ်သနာ်က့န့ၣ် ပှဲၤဒီးတၢ်နံၤကမှံန့ၣ် နမ့ၢ်လၢဖးဘံၣ်ခိၣ်န့ၣ် တဲဒၣ်ဖဲန့ၣ်တတီၤဖိဒီး ဖးလံကျိတၢ်ဧၢ တၢ်တၢ်ကၠီ, ခီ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  မ့ၢ်ကဲန့ၣ်, အဝဲယကတဲာ်ကတီၤဒီးယကျိချံပှၤသးလိာ်ချံဘျါအံၤစတံဖိက့ၢ် အဃိန့ၣ်ဒီး မ့ၢ်ဘၣ်လဲၤဒီးပလဲၤဒ်သိးသိးသု ဒီးတဲသကိးဖဲန့ၣ်တၢ်ဝံၤန့ၣ်, နကတဲာ်ကတီၤဒီးဝဲလိာ်ချံသ့ၣ်, ဘျါအ့ၤသ့ၣ်, စရံဖိသ့ၣ်, မဲာ်ဖိသ့ၣ် ကတဲာ်ကတီၤဒီးလၢာ်ဆံးလၢာ်မ့ၢ်ကၢနၤလီၤ. ပှၤတဘျီန့ၣ် တၢ်တဲဝဲလၢ ကဒီးလၢဖးဒ့ၣ်သုးန့ၣ်, အဝဲန့ၣ်တၢ်တနံၤန့ၣ် ပှၤတတဲန့ၢ်အီၤတၢ်နီတမံၤဘၣ်န့ၣ် မ့ၢ်အလဲၤသ့ၣ်ညါကဒီးဝဲဒ်လဲၣ်န့ၣ်သ့ၣ်ညါဘၣ်. ဖးပျဲၢ်ဟဲညါထံးထံးမုၢ်ဘၣ်လီၤ ဘၣ်လၢ လူၤဆံးမၤဆံးလံနီၤ, လၢပှၤမ့ၢ်အထံဝံၤကဘၣ်လၢ 5 နၣ်ရံၣ်လၢန့ၣ်လံ. အဝဲတုၤလၢဖုဖးဒိၣ်ဒၢးန့ၣ်, အတုၤလၢဒၢးခီၣ်ထံးန့ၣ် မ့ၢ်အမၤဆဲးအဲၣ်တၢ်သ့ၣ်ညါဘၣ် ကိးဝဲဖးဘံၣ်ခိၣ်, ဝဲဖးဘံၣ်ခိၣ်, ဝဲဖးလံကျိ, ဝဲဖးဘံၣ်ခိၣ်, ဟဲလၢဒၢးခီၣ်ထံးဒီး ဟဲကိးပှၤမံၤကတၢၢ်တၢၢ်လီၤ, မ့ၢ်ဘၣ်သးဟဲမၤဆဲးအဲၣ်တၢ်ခီသ့ၣ်ညါဘၣ်. တဘျီန့ၣ် ဖးဘံၣ်ခိၣ်လၢဒၢးပူၤဘၣ်လၢဆ့ၣ်နီၤ, အဝဲဆ့ၣ်နီၤန့ၣ် ယုၢ်ယွၤသးဃဲ ဃဲကွၢ်တၢ်စွဲလါလၢမူဒီယါန့ၣ်အသိး, ပှၤဟဲကိးဒံးဖးပျဲၢ်ဖုမးဆၢဖု, မ့ၢ်မတၤဂၤကိးလဲၣ်, ကနၣ်ဝဲကလုၢ်လီၤဂာ်လၢဖးဒ့ၣ်သုးနၤ, ဖးပျဲၢ်ဟဲလီၤကွၢ်ခွါ, အဝဲထံၣ်လၢဖးဒ့ၣ်သုး ဖးပျဲၢ်ကတၢၢ်နၤအ့ ဒီးတၢ်တၢ်ဖျဲၣ်ပူၤဒ့ ဖးဒ့ၣ်သုး, ဒီးနကိးထုးပသံယမံၤဒီးကိးကွၢ်အ့, နကိးညါမးခီၣ်ထံးတုၤလၢကတၢၢ်ကွံာ်ဧါ. ဖးဒ့ၣ်သုးအိၣ်လၢဒၢးခီၣ်ထံး, အအါတၢ်တၢ်ကၠီ, ဖးဘံၣ်ခိၣ်, နဲနကိးယၤနာ်က့န့ၣ် နကိးလၢကတၢၢ်ကွံာ်ဒုး ကတၢၢ်ကွံာ်တကိးကိး ကတၢၢ်ကွံာ်ဒုး ဘၣ်ကိးလဲလီၤလိာ်သးဝဲ နမၤယၤန့ၣ်သ့ဝဲလဲၣ်. ပှၤတဘျီန့ၣ် ဖးဘံၣ်ခိၣ်မၤတၢ်တဘၣ်နီတမံၤဒီး, တဘျီဒီး မ့ၢ်လၢဖးလံကျိဒုး အဝဲအိၣ်ဝဲလၢဖးကွၢ်ထံန့ၣ်, ဖးပျဲၢ်ကွၢ်ကၠိတၢ်ဟု ထံဆး ထံဆး, ယီၤဖး, ထံဆး, မ့မ့ၢ်လၢယကၠီဒုး နမ့ၢ်ကိးမံၤဘၣ်ဃးလၢခီၣ်ထံးတုၤလၢကတၢၢ်ဒုး ယကနၣ်မုာ်ဂ့ၤတဲာ်. ဖးဘံၣ်ခိၣ်ကွၢ်သံဝဲဖးလံကျိမ့ၢ်န့ၣ်, ဖးလံကျိပြံမဲာ်နၤ, ဘျီန့ၣ်ဒီး ဖးဘံၣ်ခိၣ်တၢ်တၢ်ဒီး ပဒ့ဟဲထီၣ်လၢဒၢးပူၤသ့ကၠီဒဲး, ဝါ နအူယူၤလၢဒၢးခီၣ်ထံး, တဘျီန့ၣ် အဝဲလဲၤထီၣ်တုၤလၢဒၢးဘျီန့ၣ် ပှၤဆ့ၣ်နီၤတဲသကိးတၢ်အီထံချီလံ. နတၢ်တၢ်ပှၤတမ့ၢ်မးနီၤကၠီ, တၢ်ကၢၣ်တၢ်ကျူယသးရၤမး တၢ်တၢ်ကၠီဖးဘံၣ်ခိၣ် မ့ၢ်နဆိကမိၣ်ဆိကမးဒ်လဲၣ် ခဲတဂီၤဧါ မ့ၢ်ပလဲၤဟးဃုအီၣ်ဃာ်တၢ်လၢခူပူၤပှၢ်ပူၤယၤ, မ့မ့ၢ်လၢယပၢ်ဒုး မၤသးကစၢ်ဘၣ်တ့ထိၣ်ကပိၤဆီကပိၤကၢ်န့ၣ်တချုးဘၣ်, အဃိဒီး အယအိၣ်ဒီးတၢ်ကၢၣ်ယသးက့ၤ, မ့ၢ်ယကလဲၤကွဲကွၢ်သုလၢပှၢ်ပူၤဒီး မ့ၢ်သုလဲၤမုာ်ယၤနၤ ဒီးဖးဘံၣ်ခိၣ်တၢ်အါ တၢ်တၢ်ဖုဒ့ဒ့သု, ဝဲဒီးကၠီတဲဆိဝဲနာ်က့ ပဝဲခံဂၤပတၢၣ်ပီၣ်တၢၣ်ပီလီၤပသး ဆိကမိၣ်ခဲတဂီၤ ပကလဲၤအီၣ်ပှၤလၢမုၢ်ထီၣ်လၢဘၣ်တကပၤန့ၣ်မး, ပှၤဖးဒိၣ်ပှၤဖးသူလၢန့ၣ်ပၢ်န့ၣ်, လဲၤတုၤက့ၤတုၤဘၣ်နီတဘျီဘၣ်, အဃိန့ၣ်ဒီး ကၠီဆိကမိၣ်ကလဲၤဝဲလၢန့ၣ်တကပၤနၤဧၢ, ဒီးဖးဒ့ၣ်သုတၢ်အါ တၢ်တၢ်ကၠီဖးဘံၣ်ခိၣ်နတကျါဒၣ်န့ၣ်, နကလဲၤဃုအီၣ်ဃာ်တၢ်လၢပှၢ်ပူၤဒီတက့ၢ်ညါ နတခွဲးတံၢ်လီၤသးလဲၣ် ဒၣ်ဝဲ, တခွဲးတံၢ်ယၤဘၣ်ဆိဝဲ, ဖးပျဲၢ်ဆဲးပိလိဒီးသးတၢ်, တၢ်တၢ်ဖုဒ့, ဒီးယကန့ၣ်ဒုးတမ့ၢ်ယၤဘၣ်ကၠီတဲ, ကွၢ်နဲနဆဲးပိလိဒီးနသးယါန့ၣ်တဂ့ၤ, ဒီးပမ့ၢ်ဘၣ်လဲၤဒီး, ပလဲၤပဝဲသၢဂၤယဲ တၢ်တၢ်ကၠီတဲ, နတဲသကိးဒၣ်ဘၣ်နၤဘၣ်နၤတဘျီန့ၣ်, အဖးဒ့ၣ်သုးန့ၣ်ကံၣ်လီၤက့ၤဝဲလၢဒၢးနၤ, က့ၤဝဲလၢဒၢးလီၤဒုး ပှၤက့ၤကတဲာ်ကတီၤဒီးဝဲကျိဖိဝၣ်ဖိလံ အပၢ်ဒီးတၢ်တဲအီၤဖိခွါဧၢ, သုမ့ၢ်လဲၤဃုအီၣ်ဃာ်တၢ်လၢပှၢ်ပူၤဒီးကွၢ်လီၤသုသးမ့ၢ်ဂ့ၤအီၤ, အဘျီန့ၣ် မ့မ့ၢ်လၢမိဆိဖးဒိၣ်ဖးတကံၤန့ၣ် တၢ်တဘျီညါကစၢ်လဲၤဝဲတချုးဘၣ်, နီၢ်ကဘၣ်မၤတၢ်လၢဟံၣ်လၢဃီက့ၤ, လၢဒူပူၤတဝီပူၤဒီးတၢ်တဲဝဲတၢ်တကတီၢ်န့ၣ် ဘၣ်ကဒီးလၢပှၤတၢ်ဖံးတၢ်မၤအါတကၠိက့ၤသ့ၣ်ညါဘၣ် ပှၤဘၣ်လဲၤကျီၢ်နီၤဖျါမံလၢခုးလၢသံဧါ, မ့မ့ၢ်လၢသုသ့ၣ်တဖဲအီၤခုးဖဲအီၤသံဧါ ဒ်သိးလၢဖးဘံၣ်ခိၣ်သ့ၣ်န့ၣ်, ဘုဘ့ၣ်ဟုသးသ့ၣ်တၢ်အိၣ်လီၤ. နီၢ်တၢ်အိၣ်ခံဂၤသၢဂၤန့ၣ် အီၣ်တၢ်ဒုးအီၣ်ဖးန့ၣ် နာ်က့ဒုး, နဃုအီၣ်ဃာ်အီၣ်တၢ်ဖိလံၤဖိဃၢ်န့ၣ်န့ၣ် ဟဲက့ၤတလဲၤဝဲဒီးဘုဘ့ၣ်ဟုသးလၢဒူပူၤတဝီပူၤန့ၣ် အါလၢပှၤအဲၣ်ဘၣ်ကွံဘၣ်က့ၤလီၤ. ဘၣ်ဃးလၢမိဆိဖးဒိၣ်ဖးတကံၤသ့ၣ်, အတမူတကိးသ့ၣ်အိၣ်လီၤ. လၢဒူပူၤတဝီပူၤန့ၣ်, ဒီပုၢ်ဒီဝဲၢ်သ့ၣ်အိၣ်လီၤ. နပှၤလၢအဲၣ်ဘၣ်န့ၣ်အိၣ်လီၤ. အဃိန့ၣ် ဘုဘ့ၣ်ဟုသးဒုးလိၣ်ဘၣ်ကိၢ်ဘၣ်ဂီၤဘၣ်. ဒီးတၢ်တဲဝဲအိၣ်ဝဲတၢ်န့ၣ်ထီၣ်ဘးတသီလၢခံသီတသီန့ၣ်, ဒီးသကိးဖဲန့ၣ်သၢဂၤန့ၣ် ပှၤ နကွဲထီၣ်လိာ်သးန့ၣ်, တၢ်တဘျီညါဒ်မၤသးဖုဖးဒိၣ်န့ၣ် တလဲၤဝဲလၢပှၤကျါဘၣ်. ဖုဖးဒိၣ်န့ၣ် တၢ်မၤလီၤဝဲသုသ့ၣ်နၤဧၢ, ဖဲဖုလံၤသ့ၣ်, ဖုဒုးကမၤလီၤနသုတၢ်တမံၤအီၤ, နသုသၢဂၤ နသုပီၣ်လီၤသးခံန့ၣ်တလီၤဆီဒီးဆွံဒီးသးမံညီဘၣ်, သုတဖီလီၤသုသးဘၣ်. အဃိဒုးသုဟးဒုးပတပာ်လၢသုကျါဘၣ်နီၤ, ယၤဒီး နဖါတံၢ်ဖါတက့ၢ်ဒုးတပာ်လၢသုကျါဘၣ်. အဃိန့ၣ်ဒီး သုဟးန့ၣ်ဒီး နီၢ်တၢ်လၢခူပူၤပှၢ်ပူၤန့ၣ် အိၣ်ဒီးတၢ်အၢဒီးတၢ်ဂ့ၤလီၤ. တၢ်တၢ်ဖုဆံးသုဟးန့ၣ် အံးလီၤကွၢ်လီၤသုသး, တဘၣ်အံးလီၤဆီက့လီၤသုသးတဂ့ၤ. ဖးဘံၣ်ခိၣ်တၢ်တဲအီၤဖုဧၢ, လိၣ်ဘၣ်ကိၢ်ဘၣ်ဂီၤဘၣ်. ယပုၢ်ဒ့ခံဂၤအံၤ ထဲန့ၣ်ပှၤဖးန့ၢ်ခံဂၤဒဲးလီၤ. တလိၣ်ဘၣ်ကိၢ်ဘၣ်ဂီၤတၢ်လၢအဂီၢ်ဘၣ်. တဲဝဲဒ်န့ၣ်ဒီးဝံၤလီၤ. တဘျီန့ၣ် ပျၢ်ထီၣ်လီၤဝဲသးခံသၢဂၤန့ၣ်လီၤ. အသုသ့ၣ်န့ၣ်ထီၣ်ဝဲလၢမုၢ်ထီၣ်တကပၤန့ၣ် လၢကျဲခါဒ်တိၢ်နီၢ်ကိးဝဲက့ၤ တၢ်တဂီၤန့ၣ်ဒီး ပှၤဒူဖိတဝီဖိ ပှၤဒူဖိတဝီဖိဒၣ်ဧၢ, ဂီၤလၢဂ့ၤဖိဒိၣ်, အဝဲဒီးဖျီၣ်ဖိဒိၣ်မိၤဆိသ့ၣ်, သုပျၢ်လီၤသုခံဂၤ သုကလဲၤဃုအီၣ်ဃာ်အီၣ်တၢ်ဖဲလဲၣ်, သုကလဲၤဖဲလဲၣ်ပာ်လီၤ. တၢ်တဲဖါတံၢ်, ပကထီၣ်အကီၢ်လၢမုၢ်ထီၣ်တကပၤ, တၢ်တဲဖိဒိၣ်မိၤဆိ, ပှၤကိးလၢပှၤမိၤဆိလီၤ. သုမ့ၢ်လဲၤဃုအီၣ်ဃာ်တၢ်လၢခူပူၤပှၢ်ပူၤန့ၣ် မ့ၢ်န့ၢ်နီၤ တၢ်ဟိညၣ်ဃ့ တၢ်ဃီညၣ်ဃ့ ထီတံၢ်ထီမံၤ သ့ၣ်ညါဘၣ်, ဟဲက့ၤမၤနီၣ်ဟုသးတထၢၣ်တတလီၤပှ့ၤက့ၤအီၤ. တၢ်တဲအီၤဘၣ်နီတမံၤဘၣ် တၢ်တဲဖါတံၢ်သ့ၣ်, တဘျီန့ၣ် ပှၤအသုသ့ၣ်န့ၣ် လွဲလွဲလွဲတလၢက့ၤဝဲတဝီနၤ, ပှၤမ့ၢ်လၢ ဒ်သိးလၢဖါတံၢ်သုးဃီဒီး မၤသးကစၢ်န့ၣ် ကဲမိၤဆိဒီး နကဲမိၤဆိက့ၤ တၢ်မ့ၢ်သးတမ့ၢ်လၢနၢၤတၢ်လၢ ခဲလၢာ်ခဲဆ့ဒ်သိးဒီးဖါဘံၣ်ခိၣ်ဘၣ်, ဖါဘံၣ်ခိၣ်ဃီဒီးမၤသးညါပှၢ်ထီၣ်ဒီး တၢ်လဲၤခီဖျိအါတက့ၢ်. အဘျီန့ၣ် နတၢ်တဲအီၤပှၤကၠီ ဖါဘံၣ်ခိၣ်, ပှၤပကလဲၤတၢ်လၢခူပူၤပှၢ်ပူၤတဘျီညါဒီး ပှၤယဲဒုး ယကမၤလၢတၢ်ဃီဖးကြဲးကြၢးတဒုနၤ, မ့မ့ၢ်လၢတၢ်ဂုၤဂၤ ယတမၤနီတဒုဘၣ်. လၢန့ၣ်ဖါဘံၣ်ခိၣ်ကွၢ်လီၤမဲာ်သးသံအုးတၢ်တဲအီၤဖုဒ့ နကမၤညါန့ၣ်တသ့ဘၣ်. နလိဝဲတၢ်တတုၤဒံးဒီး နညိၣ်လီၤလၢနခီၣ်လံဟီ. တၢ်မၤန့ၣ် ပှၤမၤဝဲဝံၤ ပှၤတဲပာ်ဝဲဘၣ် နတဲယါန့ၣ်တဂ့ၤဘၣ်. အလီၤဒုးဖါဘံၣ်ခိၣ်န့ၣ် တဲတၢ်န့ၣ် အသးကီက့ၤနီၤ. တၢ်တဲအီၤဖုဒ့, ပှၤသုဟးပျၢ်ထီၣ်တၢ်တဂီၤညါအံၤ သုပျၢ်ထီၣ် ပပျၢ်လီၤသးခံန့ၣ် ကၠီတူၢ်ဘၣ်တၢ်တမုာ်ဘၣ်နၤ, တူၢ်ဘၣ်မးဒ်သိးလၢ တၢ်ကီတၢ်ခဲကတုၤအီၤပှၤနၤဧၢ. ဒ်သိးလၢဖါဒ့သုးဒီးပှၤပ့ၢ်, တၢ်တဲအီၤကၠီ, ကဲထီၣ်ပှၤကညီအံၤန့ၣ် တၢ်ကီတၢ်ခဲန့ၣ် ဘၣ်ပှၤကိးဂၤဒဲးကိးဘျီဒဲးလီၤ. ပတသံဒံးမးလဲၣ် တၢ်တဲအီၤ. ပှၤတဂၤဂၤလၢနာ်လီၤသးဘူၣ်က့ၤနၤ, မၤဘၣ် ဖါဘံၣ်ခိၣ်ဆိကမိၣ်လၢအသးပူၤ, လိၣ်ဝဲလဲၣ်, ပိာ်ခွါအိၣ်လီၤဃံ နလွဲလီၤ. အသုသ့ၣ်န့ၣ် လွဲလွဲလွဲန့ၣ် မုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤန့ၣ်န့ၣ် ဘၣ်လီၤဝဲမ့ၤဖိထံဖိလၢ ထံကျိဖိကၢၢ်ဒ်န့ၣ်, လဲၤဖျဲးအီၤဝဲနီၢ်ကံၢ်သူဂီၤနီၢ်ကံၢ်လါဒီး တၢ်လဲၤဖျဲးအီၤဝဲတကိးမံၤဒီး နီၢ်ကထါခဲဒီးကံၢ်ကူမံၤဒီး နီၢ်ကီၢ်လါဒီး ဟဲက့ၤတၢ်တိၢ်လီၤဒီးတၢ်ဂ့ၢ်သံတၢ်ဂ့ၢ်ဒီးမုၢ်ဂ့ၤသးအံသၣ်ဆိကမိၣ်န့ၣ် ပှၤ တိၢ်လီၤန့ၣ် အီၣ်ဂီၤဝဲတထံၣ်န့ၣ်တဲတသ့လၢၤဘၣ်. နဘဲဝဲလၢအလၢာ်, ဒီးတုၤလၢအီၣ်မ့ၤအီထံဝံၤန့ၣ် နသုသ့ၣ်န့ၣ်ကွၢ်လီၤမဲာ်ယၤခီယၤခီ အါ ဘၣ်ကီကဲဒီးပီအလီၢ်ဖဲတတီၤသၢ တၢ်ဒီပုၢ်ဒ့ အဝဲပတယီၤယၤဒီးပလီၢ်ဖဲဘၣ်ဒုး ပကလဲၤစုညါဒုးတမ့ၢ်လၢၤလၢကဖျိယံၤလၢၤဘၣ် တၢ်တဲအီၤ. တဘျီန့ၣ်တ့ထီၣ်ဝဲဒဲဖိကၠီၣ်လၢသ့ၣ်ခံနၤ, တ့ထီၣ်ဝဲဒဲဖိကၠီၣ်လၢသ့ၣ်ခံဒီးတုၤလၢအီၣ်တၢ်အီတၢ်မၤအီၣ်မၤအီနီၤ အီၣ်တၢ်အီတၢ်ဝံၤဒီးထီၣ်ဝဲလၢဒဲဖိကၠီၣ်ခံန့ၣ် အိၣ်ဟးက့ၤဝဲမုၢ်န့ၣ် ဒီးတုၤလၢအိၣ်ဟးမုၢ်တဘျီန့ၣ် တၢ်တၢ်လီၢ်တၢ်ကျဲဝဲဒုးနၤ ဒ်သိးလၢဆၣ်ဖိကီၢ်ဖိသ့ၣ်အိၣ်လီၤ. နတၢ်မ့ၢ်သးလၢ ဖါဘံၣ်ခိၣ်န့ၣ် အဝဲတဲဝဲဒၣ် ဖါလံကျိဒီးဖါဒ့ၣ်သုနၤ ကဲတၢ်တဲအီၤဖုဒ့, ဖါလံကျိ ဖါဒ့ၣ်သု, သုခံဂၤအံၤ ကၠီတဲသုမ့ၢ်ဘၣ်သးမံဒီးမံဆိထုးသုဝဲနီၤ. ဒီးမ့မ့ၢ်လၢကၠီဃီဒီး ကၠီကခီဒီးတုၤလၢဖးဖီမုၢ်တကွၢ်လါဒီး ကၠီတၢ်မိၣ်မ့ၢ်မံကၠီသးလီၤဒုး ကၠီကကိးဂၢၢ်ထၢၣ်သု လၢန့ၣ်ခံဂၤဒီးကွၢ်လီၤမဲာ်ယၤခီယၤခီ ဒီးတၢ်တဲအီၤကၠီ ဆိကမိၣ်ပကခီတၢ်, တၢ်တဲအီၤဖုဒ့, ခီတၢ်ဖဲတၢ်လီၢ်တၢ်ကျဲဝဲ နဟဲဆှၣ်ကွၢ်တၢ်ဝးဝးဒီး ပတထံၣ်မးတၢ်ဟိတၢ်ဃီခီလီၤထီတံၢ်ထီမံၤခီလီၤလဲၣ် တၢ်တဲအီၤ ပဟဲတၢ်အံၤတဘၣ်မီပူၤဝဲ, ကွၢ်လၢခဲဂီၤမး, ခဲဂီၤဒုး မုၢ်ဟဲထီၣ်ဒုးဘၣ်ဒီးပယီၢ်လီၤပှၢ်တဘ့ၣ်န့ၣ်အပူၤကတုၤလီၤ, ပကွၢ်ကၠိလၢတၢ်လူၢ်ဒီခိၣ်န့ၣ် အဃိန့ၣ် ပကလဲၤဃုအီၤလၢနကပၤ, နၤညါဟီဒီးပမံအိၣ်ဘှံးအိၣ်သါ, တဘျီန့ၣ်သုသ့ၣ်ခံန့ၣ်ခံဂၤဒီးမၤဘၣ် ကနၣ်ဝဲဖါဘံၣ်ခိၣ်ကလုၢ်က့ၤလီၤတီၢ်လီၤဒီးမံကသါသီၣ်ဃၢၤဃၢၤနၤ ဖါဘံၣ်ခိၣ်န့ၣ်ခီ ဖါဘံၣ်ခိၣ်န့ၣ် ဟးဒုးတၢ်တၢ်တဲဝဲဒ်သိးလၢထၢၣ်ပူၤသ့ၣ်ဒုး နတၢ်ပာ်စိၣ်က့ၤလီၤ. အဝဲဟးန့ၣ်ဒ်သိးဒီးလၢဂံၢ်တဘိဃီလၢ နီၢ်ဂံၢ်တၢ်အူတၢ်ပီတဘိဃီလၢညါ ဖါချိဟ့ၣ်လီၤတဘိန့ၣ် အဝဲန့ၣ်ဟးန့ၣ်ဟးဝံဝဲယံာ်လီၤ. ဟးဝံဝဲကနၣ်လီၤ. တပာ်တ့ၢ်ဝဲဘၣ် တၢ်တဘိန့ၣ်ရ့ဒိၣ်က့ၤ တဘျီတခီၣ်သ့ၣ်တအိၣ်ဒီးဒုၣ်ဒါ ဒ်သိးလၢပှၤလၢကျဲတၢ်အူတၢ်ပီအဃိန့ၣ်န့ၣ် တၢ်တဲဝဲတၢ်ပျံၤဝဲ ဂံၢ်ဖးဘီဃၢၤတဘိန့ၣ် အိၣ်ဒီးကၠိကမီၤကနၣ်လီၤအဃိန့ၣ် ဖါဘံၣ်ခိၣ်န့ၣ် ပလၢၢ်ဝဲန့ၣ် ဖးဘံၣ်ခွါဝံအဃဲ နတဘျီန့ၣ် အဝဲန့ၣ်ခီ နဝဲခီ ခီခီဒီးတုၤလၢ ဖးဖီမုၢ်တကွၢ်လါန့ၣ် တတဲဝဲဒ်သိးလၢဆၣ်ဖိကီၢ်ဖိသ့ၣ်ဒုးအတၢ်ဟးဝ့ၤဟးဝီၤနီၤ အတၢ်ကိးသီၣ်ကိးထီကိးလီၤသ့ၣ်တၢ်ကိး တၢ်မ့ၢ်သးလၢသ့ၣ်တခိၣ်နၢ်ခီၣ်ထံးဒုး နတၢ်တဟဲနီတမံၤက့ၤဘၣ်. ဆၣ်ဖိကီၢ်ဖိတၢ်ဖိလံၤဖိဃၣ်တၢ်ဟဲနီတမံၤက့ၤဘၣ် တဘျီန့ၣ်တုၤလၢဖးဖီမုၢ်တကွၢ်လါဒီး ဖးဘံၣ်ခိၣ်န့ၣ်တၢ်မိၢ်မံဒီးသးယံၤလီၤ. တဘျီန့ၣ်ကိးဂၢၤထၢၣ်ဝဲသုသ့ၣ်ဖဲန့ၣ်ခံဂၤန့ၣ် ကိးဂၢၤထၢၣ်လီၤဒုး လၢန့ၣ်ခံဂၤန့ၣ်က့ၤဂၢၤထၢၣ်က့ၤလီၤ. ဂၢၤထၢၣ်န့ၣ်တၢ်ပှၤဒိၣ်ထီၣ်သီပှၤမံဆူၣ်အီၣ်ဃးဧါ နပှၤကိးဂၢၤထၢၣ်န့ၣ် ဂၢၤထၢၣ်န့ၣ်မ့ၢ်ဘှံးကါမ့ၢ်ချိၣ်ကါ တၢ်တဲအီၤဒီးပုၢ်ဒ့ သုမံတၢ်လၢမုၢ်ဟါလီၤလံၤလံၤဒီး ပှၤဂၢၤထၢၣ်ဂၢၤထၢၣ် လံာ်ကၠီမဲာ်သးချံဆီဃဲ ပှၤဘီကျီထီၣ်ကဒၢကဒၢလံ. လၢန့ၣ်ခံဂၤန့ၣ်ဂၢၤထၢၣ်လီၤဒုး ပှၤဆ့ၣ်နီၤခီက့ၤတၢ်န့ၣ် ဖးဘံၣ်ခိၣ်ဖီဟုဒီးကျိတခၢၣ်တၢ်ထၢၣ်န့ၣ် တီၢ်ဒီးမံ ပှၤမံ မံမံလီၤန့ၣ် လၢန့ၣ်ခံဂၤန့ၣ်ခီဒီးနၤဧၢ နခီဒီးန့ၣ် ဒိကနံၤလီၤဝဲဒီးသ့ၣ်န့ၣ် ဘၣ်တထံၣ်ထံၣ်န့ၣ် မံခ့ဘၣ်သး ဘၣ်တထံၣ်ထံၣ်န့ၣ် မံခ့ဘၣ်သး ဘၣ်တထံၣ်ထံၣ်န့ၣ် ပှၤခိၣ်သးဃံန့ၣ်လီၤကျါ ပှၤတၢ်တဲဝဲတၢ်န့ၣ် ပှၤလီၤဘှံးယၤသ့ဟဲတၢ်န့ၣ် နတဘျီန့ၣ် လၢအယံၤန့ၣ်တၢ်တဲဝဲ တၢ်ဟဲသီတခါနၤဧၢ ဖြီဖြါ ဖြီဖြါ ဖြီဖြါနၤ တၢ်ဟဲန့ၣ် တမ့ၢ်ဒ်သိးတၢ်ဟဲလၢအဂုၤအဂၤဘၣ် တၢ်တဲဝဲတၢ်ဟဲန့ၣ်လၢပှၢ်ပူၤတကပၤ တၢ်ဟဲထီၣ်ညါန့ၣ် တၢ်ဟဲသီဖြီဖြါ ဖြီဖြါနၤ အဒ်သိးလၢဖးဒ့ၣ်သုးဃီဒ်မၤသးပှၤတဂၤန့ၣ်နီၤ ဒ်သိးလၢကၠိသ့ၣ် ဒ်သိးလၢ တၢ်န့ၣ်ဂ့ၤဒိၣ်မ့ၢ်ဒ်ဖးလံကျိ မၤသးကၠိဆူန့ၣ်ဖးလံကျိတစဲးဖိ အကစၢ်န့ၣ်နၢ်ဒ့ယ့ၢ် အဂၤဒၣ်ပၢ်ဒၣ်တၢ်မၤလိအီၤယ့ၢ် ဟးလၢခူပူၤပှၢ်ပူၤသ့ၣ် အကစၢ်နၢ်ဒ့နၤဝဲနၢ်ဟူဝဲတၢ်ဟးသီဖြီဖြါ မ့ၢ်မနုၤလဲၣ်နၤ အဖးဖျဲၣ်န့ၣ်ကၠီၣ်ဒီးမဲာ်သးချံကယီကယီလီၤခီ ကွၢ်တၢ်ဟဲသီဖြီဖြါဖြီဖြါနၤဝဲကွၢ်ဝဲ နဒ်သိးလၢဖးလံကျိဒုး အအါလၢန့ၣ်ဖးဖျဲၣ်တီၢ်လီၤန့ၣ် မံစူၣ်မံခ့ တကိးဂၢၤထၢၣ်တမၤဘူးဝဲက့ၤဘၣ် မံခ့မံဝဲဒ်ကျိာ်န့ၣ် အဘျီန့ၣ် တၢ်ဟဲဘူးထီၣ် ဘူးထီၣ်ဘူးထီၣ် ဖးဖျဲၣ်ကွၢ်အံၤ မ့ၢ်တၢ်ဒုးသူသူဖဲန့ၣ်တခါလဲၣ် ဖးဒ့ၣ်သုးန့ၣ်မဲာ်သးချံဂ့ၤကဒီးက့ၤ တဲဝဲဝဲကွၢ်ဝဲန့ၣ်ထံၣ်ဝဲတၢ်သူသူဖဲန့ၣ်တမျိုးန့ၣ် တထံၣ်ဝဲမိၢ်လံမိၢ်ပှၢ်ဘၣ် ထံၣ်ဝဲတၢ်သူသူတမျိုးလီၤ နတၢ်အိၣ်လၢသ့ၣ်ကပၤန့ၣ် အဖးဒ့ၣ်သုးကွၢ်ဒီးယၤခီယၤခီ ဖးဖျဲၣ်ဆဲးဒီးမဲာ်သးချံန့ၣ် မဲာ်သးချံတပှၢ်တဘျီဃီန့ၣ် ကွၢ်ဝဲတၢ်သူသူလၢန့ၣ်တကပၤဒီးအိၣ်ဒီးမဲာ်သးချံဖးဂီၤဖဲန့ၣ်ခံဖျၢၣ် တၢ်ခံဖျၢၣ်န့ၣ် ကပီၤညါမးဂီၤအု ကလးဖျါလံလံဖျါကၠီကၠီ ဖျါလံလံဖျါကၠီကၠီန့ၣ် နဖးဖျဲၣ်တိၢ်ဃီၤဝဲဒၣ် ဖးလံကျိန့ၣ် ထီၣ်ထီၣ်ထီၣ် ဟ့ ဖးတပံ ဂၢၤဒီးဂၢၤဒီး နမံဆူၣ်အီၣ်ဃးနကွၢ်လၢန့ၣ်တၢ်မဲာ်သးချံခံဖျၢၣ်န့ၣ် ကပီၤဖးဒိၣ်ဆံ အဝဲတဲဝဲညါလီၤဒုး လၢန့ၣ်ဖးလံကျိန့ၣ် ပှၤ ဖးဖျဲၣ်ဂံၤဂုၤဒီးကိးသးဃံကွၢ်ဒီး ဖးဖျဲၣ်ဖျဲၣ်ဖျဲၣ် ပျၢ်ဒံးပျၢ်ဒံး ဖးလံကျိ ဖးဒ့ၣ်သုးန့ၣ် တၢ်နဲၣ်ပျးလၢ ဘၣ်ခီသ့ၣ်ဖးဒိၣ်ကပၤန့ၣ် ဝါ ဖးဖျဲၣ်ကွၢ်န့ၣ် ကစၢ်ကျီဘီဧၢ နတၢ်မဲာ်သးချံဖဲန့ၣ်ခံဖျၢၣ်ဒုး နနဲဝဲကပၢၤခိၣ်ကးန့ၣ် သုသ့ၣ်န့ၣ် အမၤတဘၣ်ဘၣ်နၤဧၢ, တထံၣ်ဘူးထံၣ်ဘဲဝဲတၢ်မဲာ်သးချံဖးဒိၣ်ကဲနီတဘျီဘၣ်, တၢ်မဲာ်သးချံဒုးထံၣ်ဒိၣ်ကတၢၢ်နဲမီကဲသးလီၤ. တၢ်တဖျၢၣ်န့ၣ် နဲမၤကပၢၤခိၣ်ကးဒုး ဖးဖျဲၣ်ကကိးဂၢၢ်ဒၣ်ဝဲဒၣ်ဖးဘံၣ်ခိၣ်ဒီး ဖးဘံၣ်ခိၣ်ကၠီၣ်ဒီးမဲာ်လၢန့ၣ် ဖးဘံၣ်ခိၣ်ကွၢ်တၢ်ဃဲဃဲလံ ဖးဘံၣ်ခိၣ်ကွၢ်တၢ် ပုၢ်ဒ့ နမၤစိာ်မၤစဲးသုသးတဂ့ၤ, ကွၢ်တဘျီ တလိၣ်မၤဃုာ်ဘၣ်ကဒဲး, အိၣ်ဃိဒိ တလိၣ်မၤသီၣ်မၤသဲမၤကျိမၤပိာ်ကျိပိာ်ဝဲဘၣ်. အသုသ့ၣ်ကနၣ်ဝဲဖးဘံၣ်ခိၣ်ကလုၢ်ယံာ်လီၤ. တဘျီဒီး နကွၢ်ဝဲတၢ်ဘျါဘျါဘျါန့ၣ် အတၢ်တဲဝဲမ့ၢ်လၢ တၢ်မဲာ်သးချံဖဲန့ၣ်ခံဖျၢၣ်န့ၣ် ကပီၤဖျါဆံးဆံး ဖျါကၠီကၠီဖဲန့ၣ်တဘံၣ်အဖိလဲၣ် သ့ၣ်ကၢ်သီတခိၣ်နၤဧၢ, သ့ၣ်န့ၣ်ကၢ်သီညါမး ဖြါဖူ ဒ်သိးတၢ်ဘီကၢ်ဝဲအသိးန့ၣ် မဲာ်ဆၣ်ဖိကီၢ်ဖိဖဲန့ၣ် တၢ်ခိၣ်တၢ်ဃၢၤလၢဟးလၢမုၢ်ခံမုၢ်နၤရၢန့ၣ် စံၣ်ကိးညါမးကွံကွံကွၢ်ကွၢ်နၤဧၢ, ပှၤဖးဘံၣ်ခိၣ်န့ၣ်တုၤလၢသ့ၣ်ကၢ်လီၤကန့ၣ်တခိၣ်လီၤဒုး ပှၤဖးဘံၣ်ခိၣ်သ့ၣ်ညါဝဲနၤဧၢ, တၢ်တဒုဒုးဟဲဒုးဘၣ်ဒီးဒုးတမ့ၢ်လၢကဟဲဂ့ၤဟဲဝါဘၣ်, ဘၣ်ဒီးတၢ်တဒုဒုးကဟဲမွၤတၢ်စ့ၢ်စ့ၢ်လီၤ. နတဘျီန့ၣ် ဖးဘံၣ်ခိၣ်န့ၣ် ဂၢၢ်ထၢၣ်ဆ့ၣ်နီၤ ဝံဘၣ်ဆ့ဒီးထၢၣ်လၢချၢဃံလံနၤဧၢ, ဖးဖျဲၣ်ဆ့ၣ်နီၤကွၢ်တၢ်ဃဲ အီတၢ်သူသူဖဲန့ၣ်ဒုးန့ၣ် နတၢ်တဲဝဲတၢ်မိၢ်ပှၢ်ဒိၣ်အတဒိၣ် နတၢ်မဲာ်သးချံန့ၣ် ကပီၤဝဲလၢသ့ၣ်တီလိၤဧဲ, နမိၢ်ပှၢ်ဖးဒိၣ်ကံတၢ်တဲဝဲ, အီတၢ်ဖးသူဖဲန့ၣ်ဒုးန့ၣ် နဝဲဘီၣ်သ့ၣ်ဖဲန့ၣ်တခိၣ်န့ၣ် ဃိးဝဲန့ၣ်တၢ်ကၢ်ဖျိးတၢ်ကယဲၢ်မ့ၢ် တၢ်သ့ၣ်ဒ့ဝၣ်ဒ့လၢသ့ၣ်တခိၣ်နၤလိၤန့ၣ် တၢ်ဘျံးလၢာ်ကၠီဖးပျဲၢ်မၤဝဲဒ်သိးဒီးနီၢ်လံၤတူၢ်ဘိယါန့ၣ်သၢ ဘၣ်ဘျီန့ၣ် တၢ်ဖးသူန့ၣ်ဂၢၢ်န့ၣ် ဟဲညါမးတၢ်အိၣ် တၢ်အိၣ် ဟဲဂီၤဖဲန့ၣ်တၢ်ခံခါသၢခါန့ၣ် အဖးဘံၣ်ခိၣ်န့ၣ် တၢ်တီပုၢ်ဒ့ဧၢ, ပလီၢ်သး ပလီၢ်သး, တိၢ်နၤ, တဘျီန့ၣ် ဖးဘံၣ်ခိၣ်တမၤယံာ်မၤနီၢ်သးဘၣ်ဂီၢ်ဃီၤဝဲကျိန့ၣ်လိၤလိၤက့ၤန့ၣ် တၢ်ဖးသူတဒုန့ၣ် မဲာ်သးချံကဆူန့ၣ် နတၢ်ဖျါဒုဖးသူဒုဖးဒိၣ်ညါ, လၢဟဲဃီၤဘူးကတုၤဘျီန့ၣ် ပှၤဖးဘံၣ်ခိၣ်န့ၣ် ခိးဝဲလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလိဝါကလၢ်ပၢ်နၤ, တဘျီန့ၣ်မ့ၢ်လၢန့ၣ်တၢ်ဖးသူဖးဒိၣ်တဒုန့ၣ် ဟဲဃီၤစံၣ်ဝဲတတုၤလၢပှၤသ့ၣ်ဒီး ကိးပသူပှၢ်သံဝဲလၢကလုၢ်လၢကဒၢဖဲန့ၣ်ထံၣ်န့ၣ် နလီၤအီကရၢ်ညါဖဲန့ၣ် ပှၤသ့ၣ်မဲာ်ညါဖဲန့ၣ် ရိၣ်ဘူၣ်န့ၣ် နကွၢ်ဒီးဂ့ၤ နတၢ်တဲဝဲသ့ၣ်ကၢ်သီၣ်ဝၣ်ကၢ်သီၣ်န့ၣ် လၢန့ၣ်မိၤဆိဖးဒိၣ်ဖးဘံၣ်ခိၣ်တမၤယံာ်မၤနီၢ်သးဘၣ်နၤဧၢ, အဖးပျဲၢ်တၢ်အံၤလီၤဝဲဒၣ်ကျိချံလိာ်ချံဘျါအံၣ်စရ့လးဖိန့ၣ် တ့ၢ်လီၤဝဲဃဲ ဃဲ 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 တုၤလၢတ့ၢ်လၢဝံၤန့ၣ် နခိးကွၢ်တၢ်ဃဲ အဘျီန့ၣ် ဖးပျဲၢ်ခိးကွၢ်န့ၣ် လၢသ့ၣ်ခီၣ်ထံးန့ၣ် တၢ်ကအုသီၣ်ညါ ဝဲကအုသီၣ်န့ၣ် လီၤကလၢာ်ဝဲလၢပှၢ်ပူၤန့ၣ် နသုသ့ၣ်ဒုး ပှၤဘၣ်ပ့ၤတံၢ်ဂၤနၢ်ပူၤက့ၤလီၤနၤဧၢ, နကုဆါလၢာ်ကၠီ တၢ်တဲဝဲဆါမၤတုၤလၢနၢ်ကလ့ၢ်ဒီး ပှၤတၢ်တဒုန့ၣ်ဒုးဟူထီၣ်ဒုးတဟူထီၣ်လၢၤဘၣ်နၤ, ကအုညါမးဧၢ, နသုသ့ၣ်န့ၣ်ကွၢ်လီၤဝဲတၢ်ဖးသူတဒုဒုးဖးဒိၣ်ကံနၤ, နတဘျီန့ၣ် မံတန့ၢ်ဂဲၤတန့ၢ်လၢၤဘၣ်, နခိးဝဲတၢ်န့ၣ်တတီၤဖိနၤ, အတၢ်ဘှ့ၣ်တၢ်တသီၣ်တသဲလၢၤဘၣ်လီၤဒုး, သီကဲလၢနီၢ်တကံၤဖိဒွဲၣ်ဖိအကလုၢ်န့ၣ်, ဖးဘံၣ်ခိၣ်တဲတၢ်တၢ်ပူၤဒ့ အဒုးပှၤဒုးမုၢ်ဒုးကၠီဆိကမိၣ်ဒုးကလိလၢဝါဒံးအဃိန့ၣ် ကၠီဒုးကမံကဒီးတဘ့ၣ်အဖိနီၤ, တၢ်တဒုန့ၣ်မ့ၢ်ဂၢၢ်တၢ်ဒုးသုခွဲးတံၢ်ကၠီဝံၤလီၤ. လၢန့ၣ်ခံဂၤဒုးကွၢ်လီၤမဲာ်ယၤခီယၤခီ နမံခ့ဘူၣ်လၢၤဘၣ်နၤဧၢ, တၢ်တဲအိၣ်ခံကၠီ, ကွၢ်လၢနၤလီၤ. အဖးဘံၣ်ခိၣ်န့ၣ်ဒီးတၢ်မိၢ်မံသးစ့ၢ်ထီၣ်က့ၤတၢ်တဲဝဲ, တၢ်မ့ၢ်ဟဲတၢ်န့ၣ်မ့ၢ်လီၤဘှံးဒုးတလီၤဘှံးဘၣ် တၢ်မ့ၢ်သးမံမုာ်တၢ်, ဖးဘံၣ်ခိၣ်တီၢ်လီၤကသါဃၢၤ ဃၢၤနၤဖီၣ်ဟုဒီးဝဲဒၣ်ကျိန့ၣ် နလၢန့ၣ်ခံဂၤဒုး ဟဲက့ၤဆ့ၣ်နီၤသုးကြံးဘူးလိာ်သးလီၤဒုးခိးကွၢ်တၢ်န့ၣ်, အခိးကွၢ်တၢ်န့ၣ် ကွၢ်တပျ့ၤတပျ့ၤဒီး ဖဲန့ၣ်တဘ့ၣ်အဖိယံၤလီၤနၤ တၢ်တဲဝဲဖးဘံၣ်ခိၣ်မံနၤန့ၣ် ကဘၣ်ဖဲန့ၣ် တခီနၣ်ရံၣ်ဖဲန့ၣ်, လၢသ့ၣ်ခီၣ်ထံးန့ၣ်တၢ်သီၣ်ညါမး ဖြါ ဖြါ ဖြါနၤ, ပှၤတၢ်သီၣ်န့ၣ်ဖးဒိၣ်ကံနၤ တၢ်တဲဝဲ ဒ်သိးလၢတၢ်တိဝံၤတၢ်အသိးန့ၣ် နလၢန့ၣ်သုသ့ၣ်ဖဲန့ၣ်ခံဂၤန့ၣ်ကွၢ်ဒီး ကွၢ်လီၤတၢ်တဖျါနီတမံၤဘၣ်နၤဧၢ, မုၢ်နၤခီဒီး ဝဲကၠီ ဝဲကၠီ လၢန့ၣ်ဖးဘံၣ်ခိၣ်ကသါဃၢၤဃၢၤ, ဝါ ဖးဘံၣ်ခိၣ်န့ၣ်တၢ်တဲဝဲနီၤ, အဝဲမံန့ၣ်န့ၣ် ဘၣ်ဒီးတၢ်န့ၣ်နၢ်ဟူဝဲအသ့ၣ်ညါဘၣ် အဝဲတဂၢၢ်တၢ်ဘၣ်နၤဧၢ, ဝဲကၠီ ဝဲကၠီ တၢ်တွံၢ်တၢ်သီ တၢ်တွံၢ်တၢ်သီ, ဖးဘံၣ်ခိၣ်န့ၣ်အိၣ်ဃဲ ဖးပျဲၢ်ကသါဃၢၤဃၢၤနၤ ပှၤ တဘျီန့ၣ်တုၤလၢတၢ်တွံၢ်တၢ်န့ၣ် တွံၢ်ဒီးတွံၢ်, တွံၢ်တၢ်တွံၢ်လၢပှၢ်ယီၢ်ပူၤတပၤဒီးတၢ်လီၤမၢ်နၤ, တၢ်သီၣ်န့ၣ်လီၤ မၤသုသ့ၣ်ခံန့ၣ်ခံဂၤန့ၣ်ကွၢ်လီၤဝဲ သ့ၣ်ခီၣ်ထံးဒီးတထံၣ်လၢတၢ်ဖးသူန့ၣ်, ဖးပျဲၢ်လၢနၤလၢဖးလံကျိနၤဝဲယၤဒီး ကံဆိကမိၣ်ကဒဲလီၤဝဲဒၣ်ဖးဘံၣ်ခိၣ်မဲာ်သးန့ၣ်, ဖးဘံၣ်ခိၣ်ကၠီဒီးမဲာ် ပုၢ်ဒ့, နယၤဒီးနစုန့ၣ်ကဒဲလီၤယမဲာ်ယၤလဲၣ်, နတွံၢ်တၢ်ဝဲတွံၢ်တၢ်ဝဲတၢ်တမံၤန့ၣ်, တမ့ၢ်ပတၢ်ဖံးတၢ်မၤဘၣ်, ဒီးကၠီ, ဒီးတၢ်တွံၢ်တၢ်နၢ်ဟူအီၤ နၢ်ဟူဝဲသု, တၢ်သီၣ်ဒိၣ်တဘၢဘၢန့ၣ် မ့ၢ်တနၢ်ဟူလီၤဒုးကဲအီၤမိၤဆိမၤမတၤလဲၣ်, ဆိကမိၣ်သးလၢနနၢ်ဟူဘၣ်ဒီး, လၢဒီးကယၤလၢနမဲာ်သးလီၤဒီး, အဘျီန့ၣ် ဖးဘံၣ်ခိၣ်န့ၣ် တပာ်ဝဲလၢတၢ်နီတမံၤဘၣ်, အဘျီန့ၣ်အိၣ်ဝဲတၢ်န့ၣ်တုၤလၢမုၢ်ဝါဒီး တုၤလၢမုၢ်ဝါဒီး သုသ့ၣ်ဟဲက့ၤကွၢ်န့ၣ် တၢ်ကျိၤန့ၣ်အိၣ်မးဖဲန့ၣ်တဘိ တၢ်ကျိဖးဒိၣ်ကံတလီၤဆီဒီး ဘၣ်ဒီးတၢ်န့ၣ် ကါဒဲနါမ့ၢ်လဲၤဝဲဒုးကတြီဖဲန့ၣ်ခံခိၣ်သၢခိၣ်ဧါသု, တၢ်ကျိဖးဒိၣ်ကံ, အဘၣ်သးလဲၤပျံၤတၢ်ဝဲအကျိနၤဧၢ သုသ့ၣ်န့ၣ်, ဒီးဖးဘံၣ်ခိၣ်တဲအီၤသ့ၣ်ညါပုၢ်ဒ့, နတၢ်တမ့ၢ်လၢပဟဲတၢ်ဂ့ၢ်တၢ်ကျိၤနီတမံၤဒီး, ဟဲဃုအီၣ်ဃာ်ဒီး သုမ့ၢ်ဘၣ်သးပျံၤတၢ်ကျိဒီး သုကန့ၢ်ဘၣ်အါထီၣ်တၢ်ကူၣ်ဘၣ်ကူၣ်သ့သု နပှၤ, နဝံဒီးဝဲကျိဖိဝၣ်ဖိ, မၤအီၣ်မၤအီတၢ်ဝံၤန့ၣ် လဲၤပျးဝဲတၢ်ကျိန့ၣ်, တ တၢ်ကျိန့ၣ်တၢ်တဲဝဲသ့ၣ်ဘျ့ဝါဘျ့, မ့ၢ်လဲၤဒုးတြီၢ်လံာ်ခံဆိ, လဲၤတဆိဟဲက့ၤတဆိန့ၣ်, တဘျီန့ၣ်သုသ့ၣ်န့ၣ် လွဲ လွဲ လွဲလွဲတၢ်န့ၣ် တၢ်လဲၤခီလီၤဝဲပှၢ်န့ၣ် ယီၤထီၣ်, ယီၤဒီးယီၤလီၤဒုး, မ်တၢ်န့ၣ် ကတလၢလၢပှၢ်ကတုၤလၢပှၢ်ဖးသူတဘ့ၣ်န့ၣ်ဃီ တၢ်တိဝဲထံကြီဖးဒိၣ်ဖဲန့ၣ် သ့ၣ်ဒိၣ်ကျိသွါတၢ်လီၢ်တကွဲးန့ၣ်, အတၢ်အိၣ်ဒီးထံကျိဖဲန့ၣ်တဘိ, ထံကျိတဘိန့ၣ် ယွၤသီၣ်ရ့န့ၣ် သုသ့ၣ်လွဲလွဲတုၤလၢလွဲလွဲတုၤလီၤဒုး, အတၢ်န့ၣ် အဝဲထံၣ်ဝဲလၢ နဒ်သိးလၢတၢ်သွံၣ်န့ၣ် လီၤကၠီၤဖဲန့ၣ် လီၤကၠီၤညါမး သူသူ သူသူဖဲန့ၣ်ထံကျိကၢၢ်ခိၣ်န့ၣ်, သုသ့ၣ်ကွၢ်ဒီးယၤခီယၤခီ, ဒီးကၠီ နဖးဘံၣ်ခိၣ်, တၢ်မံၤဝဲမနုၤမံၤလဲၣ်, ဒီးထံၣ်ပၠးဒီးသ့ၣ်လးဝးလးန့ၣ် ဒီဒူၣ်, တၢ်တလီၤဆီဒီးပှၤဒါလီၤပှၤကသုဘၣ်, ဖးဘံၣ်ခိၣ်ကွၢ်လီၤ, ပုၢ်ဒ့, တၢ်အံၤန့ၣ် တၢ်ဘၣ်ဒီးခူကစၢ်ပှၢ်ကစၢ်တၢ်လီၢ်တၢ်ကျဲတရၢဒုး ကအိၣ်ဒီးအဂ့ၤအဝါကစူးကစၢ်ယၤသၢ အဃိန့ၣ်ဒီး တလိၣ်သုဆိကမိၣ်ဆိကမးတၢ်နီတမံၤဘၣ်, ကၠီဒဲး, ပဟဲဒုးဒီး တမ့ၢ်လၢပမၤကမၣ်တၢ်သိၣ်တၢ်သီနီတမံၤဘၣ်လဲၣ်. တၢ်ဒ်အဖိအဖိအလံၤအနူက့ၣ်အနၢ်ယွၤအနူတလိၤအနၢ်တလိၤဒီး ဘၣ်သးဟဲမၤဝဲဒုးဝဲဒုး ဒီးတမ့ၢ်လၢပတၢ်လီၢ်လၢတၢ်သံတၢ်ပှၢ်ယံၤဘၣ် တၢ်တၢ်ကၠီဒဲး. အဃိန့ၣ်ဒီးတၢ်ကမူၤတၢ်ကမၣ်တအိၣ်တၢ်နီတမံၤဘၣ်. ဒီးပမၤတၢ်ယဲဒီးသုသ့ၣ်ကူဝဲဘျါဒီးဘျါလီၤ. ဒီးဖးလံကျိတၢ်တဲအီၤဒီးကၠီ, ဒီးနမၤတၢ်ဖးသူဖးဒိၣ်တဒုန့ၣ် နခးတထံၣ်သံနီၤ. ဒီးတၢ်တၢ်ဖုဒ့ လိၤလိၤနမဲာ်သၣ်တူၢ်ခိၣ်ကဆိဒ်မ့ၢ်တသံဘၣ်ပှဲၤမညိလဲၣ်, လိၣ်ချံတၢ်တီၢ်ယုၢ်ကလးဒီဖျၢၣ်ဒီး တၢ်တဲအီၤကၠီ, တၢ်နီၢ်ဒိၣ်တဘၢဘၢန့ၣ်ညါ, တၢ်တၢ်ဖုဒ့ တဲပိၢ်တဲအါတၢ်လၢတဂ့ၤကၠီတဲ, အအံၤန့ၣ်သုန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဝဲန့ၣ် သုဘၣ်တိၢ်နီၣ်ခါနီၤ. သုဟးလၢခူပူၤပှၢ်ပူၤန့ၣ် သုမ့ၢ်တိၢ်တၢ်န့ၣ် မ့ၢ်တမၤသုဘၣ်န့ၣ် တလိၣ်သုမၤဆၢအီၤဘၣ်. ကွၢ်လၢမ့ၢ်မၤဘၣ်ဒုး မ့ၢ်ဘၣ်မၤဆၢဒီးမၤဆၢ, အဃိန့ၣ်ဒီးအဝဲန့ၣ်န့ၣ် အဘၣ်လီၤ တကမၣ်ပှၤတၢ်သိၣ်တၢ်သီဘၣ်. ဒီးပှၤကစၢ်ဒီး ကူဆါက့ၤဝဲအဖိအလံၤတၢ်ဘျါဒီး မၤလၢခံဒုးတမ့ၢ်လၢမၤဘူးဝါကဘူၣ်လၢၤဘၣ်. ပလွဲစုညါတခီ, တဘျီန့ၣ်သုသ့ၣ်န့ၣ် လွဲလွဲလွဲမ့ၢ်တဲလၢဖုန့ၣ် ပှၤလဲၤတၢ်တလၢက့ၤပှၢ်တဘ့ၣ်န့ၣ် ပှၤတၢ်မဲာ်ညါန့ၣ် အိၣ်ဒီးပှၢ်ဖးသူပှၢ်ဖးဒိၣ်ဖဲန့ၣ်တဘ့ၣ်န့ၣ်, ပှၢ်တဘ့ၣ်န့ၣ် ဒုးမ့ၢ်ထိၣ်က့ထိၣ်ကီး ကယူၤတရ့ကယူၤပှၢ်တၢ်အုးတၢ်တြီၢ်လံာ်လူၤနိဃဲ, နကွၢ်ဒီးဂ့ၤတၢ်တဲဝဲ, လီၤကလၢပြး ပှ့ၤသီၣ်လၢ သ့ၣ်ဒိၣ်ကျိသွါခံန့ၣ် နသီၣ်မၤဒီးတၢ်အုး သီၣ်မၤဒီးတၢ်တြီၢ် သီၣ်မၤဒီးတၢ်ဟိကီးတၢ်ဃီကီးန့ၣ်, ပှၤကွၢ်တၢ်ယၤခီယၤခီအါတၢ်ဒီး ပှၢ်တဘ့ၣ်ဒုး နကနၣ်ဒုးဆၣ်ဖိကီၢ်ဖိကပီၤ တၢ်တၢ်ဖုဒ့ လၢပဟဲခီမုၢ်ကတဘ့ၣ်န့ၣ်ခီဒီးမၤသး ဆၣ်ဖိကီၢ်ဖိဒုးအိၣ်ဒုးအိၣ် တၢ်မဲာ်သးဒုး ပတဟဲဃုအီၣ်ဃာ်အီၣ်တၢ်ဖဲန့ၣ်ဘၣ်ကၠီဒဲး, ပကလွဲလ့ၣ်တတီၤန့ၣ် မၤသးပှၢ်ဒိၣ်ကဲဒီး ဆၣ်ဖိကီၢ်ဖိကအါဖုဝဲတစဲးဖိ, ကဲ လဲၤဒီးဟးမ့ၢ်တံၤအီၤ အသုသ့ၣ်န့ၣ် ခီလီၤဝဲပှၢ်န့ၣ် ယီၢ်လီၤဝဲန့ၣ် နတချုးလၢယီၢ်လီၤဝဲပှၢ်န့ၣ် အဝဲဃ့ဝဲတၢ်ခွဲးတၢ်ယာ်လၢခူကစၢ်ပှၢ်ကစၢ်နၤဧၢ နဒ်သိးလၢဖးဘံၣ်ခိၣ်န့ၣ် အဝဲရူးဒီးဝဲတၢ်အူတၢ်ပီန့ၣ် ထုကဖၣ်သးကမဲာ်တၢ်နံၤနူၤနံၤနူၤဖဲန့ၣ်တဘ့ၣ်အဖိန့ၣ် တၢ်တဲဝဲပာ်လီၤန့ၢ်ဝဲအခိၣ်အနၢ်က့ၤ တၢ်မ့ၢ်သးဒီးပှၤတဲညီဒီးကဆူးဒီးကတ့ဘၣ်. ဂ့ၤဝဲတၢ်လၢခူကစၢ်ကီၢ်ကစၢ်န့ၣ်ဒုး ဒ်သိးလၢခူကစၢ်ကီၢ်ကစၢ်န့ၣ်ဒုး အတၢ်ဟ့ၣ်အီၤတၢ်ခွဲးတၢ်ယာ်လီၤ. အတၢ်ဟ့ၣ်အီၤတၢ်ခွဲးတၢ်ယာ်လီၤ. ဘၣ်ဆၣ်သနာ်က့ဒီး ဟ့ၣ်ဒုးဟ့ၣ် ဒ်သိးလၢဖိအလံၤဒုး မ့ၢ်အိၣ်ဒီးနူက့အနၢ်ယွၤတနၤဒုးမၤတဘၣ်ဘၣ်. အဃိဒီးအဘၣ်တူၢ်လိာ်ဝဲလီၤ. မ့ၢ်တိၢ်ဘၣ်လၢအတၢ်နာ်လိၤဒီးလိၤ မ့ၢ်တိၢ်ဝဲလၢအတၢ်နာ်က့ၤဒီးအတၢ်ဂဲၤဝဲသုသ့ၣ်န့ၣ် မ့ၢ်စ့ဒီးစ့ မ့ၢ်တစ့ဘၣ်ဒီးဝံၤလီၤဝဲန့ၣ် ပှၤကစၢ်ဒုးတဘၣ်တၢ်နီတမံၤဘၣ်. ပှၤတၢ်တဲဝဲလွဲလီၤဖဲန့ၣ်န့ၣ် တၢ်လီၢ်တၢ်ကျဲဖဲန့ၣ်တရၢန့ၣ် နပှၤဆၣ်ဖိကီၢ်ဖိပီနၤဧၢ လဲၤကွၢ်ဝဲန့ၣ် နဆၣ်ဖိကီၢ်ဖိဖဲန့ၣ်တၢ်ခိၣ်တၢ်ဃၢၤန့ၣ် အအါထိၣ်ဂံၢ်ဆီမံၤသ့ၣ်ပဘှါဖိလီၤ. နပှၤတလဲၤဃုအီၣ်ဃာ်အီၣ်နီတဘျီလီၤန့ၣ် ကွၢ်လီၤမဲာ်ယၤခီယၤခီ အါ တၢ်တဲအီၤဖျဲၣ် ကၠီဖးဘံၣ်ခိၣ် အထိၣ်ဂံၢ်ဆီမံၤတရၢအံၤ ဘှါသံနၤဝဲဒ်မ့ၢ်တီၢ်လူၤတီၢ်မးချုးဒံး မ့ၢ်ဖီမးချုးဒံး အဃိန့ၣ်ဒီး မ့ၢ်နဆိကမိၣ်ဆိကမးဒ်လဲၣ် ဘၣ်ဘှီညီတဘ့ၣ်ခံဘ့ၣ်အသၢ ဖးဒ့ၣ်သုတဲအီၤ နဖးဘံၣ်ခိၣ်တဲအီၤ တၢ်တဲဖုဒ့ဖးဒ့ၣ်သု မွၤတဂ့ၤ မွၤတဂ့ၤ မၤဘိဘိ မၤဘိဘိကၠီဒဲး လၢတၢ်မဲာ်ညါန့ၣ် ပကလဲၤဃုဆိလၢမီပူၤဃီ မီပူၤဒီးမီပူၤ တဘျီန့ၣ်သုသ့ၣ်လွဲ လွဲ လွဲ လွဲဝဲတၢ်န့ၣ်ကဘၣ်လၢ မုၢ်ဟဲထီၣ်တုၤလီၤဒုး ပှၤဖးဘံၣ်ခိၣ်န့ၣ် လဲၤတီဝဲမီပူၤဖဲန့ၣ်တပူၤနၤဧၢ မီပူၤဖဲန့ၣ်တပူၤန့ၣ် တၢ်တဲဝဲပှၤသူကြံ ကလးနၤ မီသူပူၤဝဲ ဟီၣ်ခိၣ်န့ၣ် စုၣ်ကၠီၣ်စုၣ်ကၠီၣ် ဒီးထံအိၣ်ပၠးဖဲန့ၣ် တတလီၤခံတလီၤန့ၣ် ပှၤဆၣ်ဖိကီၢ်ဖိခီလီၤ နကွၢ်ဂ့ၤတၢ်တဲဝဲ မ့ၢ်တၢ်ဟိခီလီၤ တၢ်ဃီခီလီၤ ထီတံၢ်ခီလီၤ ထီမံခီလီၤန့ၣ် အသုသ့ၣ်ဟးဆှၣ်ဆှၣ်န့ၣ်ဒီး ပှၤထံၣ်တုၤလၢဘီၣ်သိၣ်ခီလီၤနၤဧၢ, ဖးဘံၣ်ခိၣ်တဲအီၤဖုဒ့ဧၢ, တၢ်တနံၤညါဒ်ပကဘၣ်တ့ဆိဒီးဒဲဖိကၠီ, ပကတ့ဒိထီ, ပကတ့လၢထီထီလီၤ, ပကမၤလၢကွၢ်လီၤမီပူၤန့ၣ်ဖျါစုလၢ်န့ၣ် ဒီးတဘျီန့ၣ် အသုသ့ၣ်ဒီး တ့ထီၣ်ဝဲဒဲဖိကၠီဖဲန့ၣ်တဘျီဃီလီၤ, တခိးဝဲလၢမုၢ်ခ့ၣ်မုၢ်ဟါလီၤဘၣ်, လဲၤတ့ထီၣ်ဝဲဒဲဖိကၠီလၢသ့ၣ်ဖးထီခံန့ၣ် ဝဲကွၢ်လီၤမီပူၤဒ်ဖျါကြၢးလၢ်နၤ, ဒ်သိးလၢဖးဘံၣ်ခိၣ်ဒိးဝဲဒ် အဝဲဒ်ကဘၣ်လၢလါထီၣ်ဧဲ, ကဘၣ်လၢလါထီၣ်ဒ်မဟါမးမုၢ်လါဒ်ကပီၤတစဲးဝဲဖိဒ်မ့ၢ်တၢ်တဟါညါဒ်ဘၣ်ဒီးကပီၤကဒိးတစဲးဖိ လၢတုၤလၢတ့ထီၣ်ဝဲဒဲဖိကၠီဝံၤန့ၣ်, ဒ်သိးလၢအထၢၣ်မီၣ် လၢဝံဂီၢ်ဝဲလၢဘံၣ်ဘ့ၣ်ဟုသးရၢန့ၣ် ပာ်တ့ၢ်ဝဲလၢဒဲဖိကၠီပူၤလၢသ့ၣ်ခံန့ၣ်, မ့မ့ၢ်လၢကစၢ်ဒီး ထၢၣ်တဖျၢၣ်ဒီးကျိတကျိး ဟဲက့ၤလီၤလၢသ့ၣ်ခီၣ်ထံးန့ၣ်, ဝဲဟးဆှၣ်တၢ်န့ၣ်, ဟးဆှၣ်ဟးဆှၣ်န့ၣ် ပှၤလဲၤတိၢ်လၢတကွံာ်ဖိကျါဖဲန့ၣ်တတီၤနၤ, တကွံာ်ဖိကျါဖဲန့ၣ်တတီၤနၤ တၢ်အိၣ်ဒၣ်သၣ်န့ၣ် ဘၣ်ပိာ်ဘၣ်ပိာ် နကျီန့ၢ်ဝဲတကွံာ်ဖဲန့ၣ်တဂၤတထၢၣ်, နကျီန့ၢ်ဖဲန့ၣ်တဂၤ, ဝဲတဂၤတခိၣ်န့ၣ် အမၤတၢ်သၣ်မံဘီနၢမူကွ့နၤ, ဟဲက့ၤကၠီက့ၤထီၣ်ကၠီပာ်လၢ ဒဲဖိကၠီန့ၣ်, ပှၤလဲၤဒံးဒီးထံ, ထံန့ၣ်ဒံးမးဝဲဂၤပီၤဂၤပီၤန့ၣ် ပှၤကျီပာ်ဝဲဝၣ်ပီၤကၠးကၠးတနၤဝံၤန့ၣ် ဝဲသုသ့ၣ်န့ၣ် လဲၤမၤဒံးဖိညၣ်ဖိနၤဧၢ, လဲၤမၤဒံးဖိညၣ်ဖိဝံၤန့ၣ် အတုၤဝဲအံၤအပှ့ၤန့ၣ် ဖီအီၣ်ဖီအီၣ်မၤအီၣ်မၤအီၣ်တၢ်လၢ ထံဖိကျိနံၤန့ၣ် နတၢ်န့ၣ်မုၢ်ထူၣ်မုၢ်ဘၣ်လီၤန့ၣ်လီၤ. တုၤလၢမၤအီၣ်မၤအီၣ်တၢ်ဝံၤန့ၣ် ဟဲတၢ်ဒီးကၠီ ပက့ၤတၢ်တခီ, တဘျီဒီးသုသ့ၣ်န့ၣ်က့ၤ ဟဲတၢ်ဒီဒီတနံၤညါန့ၣ် တခးပိာ်ကျိနီထံၣ်ဘၣ် ဒွးဝဲလၢခဲမနၤဒုး ကဘၣ်န့ၢ်ဝဲတဒုဒုဒီးဃီ, အက့ၤထီၣ်ဝဲတုၤလၢ အဝဲလီၢ်ကျဲဖဲန့ၣ်ဝံၤန့ၣ် ဖးဘံၣ်ခိၣ်ဒုးတၢ်ဒ်သိးလၢခူဒိးပှၢ်ယိာ်ယဲဒုး နကစၢ်ဒုးကအိၣ်ဒီးတၢ်ပလီၢ်ပဒီယလီၤ. ကဲဒၣ်တၢ်ဖုဒ့, နသုခံဂၤန့ၣ်က့ၤထီၣ်ဆိဘၣ်ကၢ ဖးဘံၣ်ခိၣ်န့ၣ်တုၤလၢပှၤက့ၤထီၣ်သ့ၣ်လီၤဒုး ဖးပျဲၢ်ကဝီၤလီၤဝဲစံးကွၢ်လၢသ့ၣ်ဖဲန့ၣ်တခိၣ်န့ၣ်အိၣ်ဝဲန့ၣ် သ့ၣ်တခိၣ်န့ၣ်ကဘၣ်ဝဲကညီပှၤခံဖီၣ်ဟုညါက့ၤနီၤ သ့ၣ်ဖးဒိၣ်ဖိတခိၣ်ညါ ဒ်သိးလၢပျံၤမုၢ်ဆှီဘိဒီးအတၢ်အိၣ် နမၤသးထီၣ်ဝဲန့ၣ်ညီလီၤ. တမ့ၢ်သးလၢအဒ့အတြၢ်ဒုးတအါတထဲန့ၣ်ညါဘၣ် အဒ့အိၣ်လၢအကၠီလီၤ. အဒ့အတြၢ်သ့ၣ်လၢအကၠီလီၤ. ဘၣ်တဘျီန့ၣ် တုၤလၢဖးဘံၣ်ခိၣ်န့ၣ် ကဝီၤလီၤစံးကွၢ်ဖဲန့ၣ်ဝံၤန့ၣ် ရူးထီၣ်ထုကဖၣ်သးကမဲာ်တၢ်နံၤနူ နံၤနူဝံၤန့ၣ် လဲၤထီၣ်ဝဲလၢသ့ၣ်ခံန့ၣ်က့ၤ ထီၣ်အိၣ်ခိးလၢသ့ၣ်ခံန့ၣ် ခီခီဖဲန့ၣ်တဘံၣ်အဖိဒီး မုၢ်ဟါတုၤလီၤက့ၤလီၤနၤ မုၢ်ဒုးတမ့ၢ်လၢခံဒံးဘၣ် မုၢ်ဟါတုၤလီၤကန့ၣ် ကွၢ်လီၤဝဲမီပူၤန့ၣ် သံသူၣ်က့ၤကစၢ်ကျီဘီဧၢ တဲတသ့လၢၤဘၣ်. နမ့ၢ်ထိၣ်ဂံၢ်ဆီမံၤဆၣ်ဖိကီၢ်ဖိန့ၣ် အပှၤပီတဒၢးဝဲ ပှၤတၢ်လဲၤဃုအီၣ်လီၤဝဲအဆၣ်ဖဲန့ၣ် လဲၤအီထံဒီးအီစ့ၣ် လဲၤဃုအီၣ်ဆၣ်ဒီးဃုအီၣ်စ့ၣ်န့ၣ် ပခွါ ခွံတလၢ်ကစၢ်ကျီမံၤဧၢ လံၤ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  တၢ်တၢ်ကၠီ ဘၣ်ဘှီညီသု နကွၢ်နကွၢ်န့ၣ်န့ၣ်န့ၣ် တၢ်ဟိမိၢ်ကနီတဒုန့ၣ် ဖးဘံၣ်ခိၣ်တၢ်တၢ်တၢ်ဖုထ့ ကီသးကီသး ပှၤ နထံၣ်ကလီတၢ်ဟိမိၢ်ဘီတနဲန့ၣ်ဒီး နကဘၣ်သးခးလံကလဲၣ် ကီသးဒီး ခဲမနၤမးဟဲကရၢဒံး နသုသ့ၣ်န့ၣ် ခိးကဒီးနၤ ဘၣ်နၤခိးခိးလီၤဒီး အတၢ်တဲမုၢ်ဟါန့ၣ်အီၤ တုၤလၢမုၢ်ဟါလီၤဒီးလါပိာ်ပီၤကပီၤလီၤလၢ မူဒီန့ၣ် ကပီၤလီၤဝါစၢၤ လၢသုသ့ၣ်လၢသ့ၣ်ခံကွၢ်ကၠိလီၤတၢ်ဒီးဖျါကြၢးဒီး တၢ်လီၢ်တကွဲန့ၣ်န့ၣ် ပှၤတၢ်ပျီတဲဝဲ အဃိန့ၣ် တနီၤသ့ၣ်ဖိဝၣ်ဖိဘၣ်ကွၢ်လီၤတၢ်န့ၣ် ဖျါစဲဖျါကြၢး လၢတလီၤဆီဒီးမုၢ်ဆါခီဘၣ်နၤဧၢ နာ်က့ဒုး မၤသးကစၢ်န့ၣ်ဝဲမုၢ်ဆါခီတစဲးကွဲဖိ ပှၤဖဲန့ၣ်မီၢ်ပူၤဒုးကွၢ်လီၤဖျါစဲစဲးဖိလီၤ မီၢ်တမီၢ်န့ၣ် တမ့ၢ်လၢအလဲၢ်အထီတထဲန့ၣ်ညါဘၣ် ကဘၣ်န့ၣ်ဆၣ်ဖိကီၢ်ဖိတၢ်ဃုအီၣ်ဝဲလီၢ်မုၢ်ခၢၣ်န့ၣ် မၤသးဟီၣ်ခိၣ်န့ၣ်တၢ်လီၤဆၢညါ ပှၤဘျီန့ၣ် အသုသ့ၣ်ခီ ခီခီတၢ်ဖဲန့ၣ် တၢ်ကဘၣ်လၢ 8 နၣ်ရံၣ် 9 နၣ်ရံၣ်ဖဲန့ၣ် တၢ်တဘျီန့ၣ် ပှၤဆၣ်ဖိကီၢ်ဖိလၢအဒိၣ်သ့ၣ်န့ၣ်ဟဲလံနၤဧၢ ပှၤဆၣ်ဖိကီၢ်ဖိလၢအဒိၣ်သ့ၣ်န့ၣ်ဟဲန့ၣ် ဟဲကိးညါမၤကိး ကိးန့ၣ်မ့ၢ်တၢ်ဟိဧါ မ့ၢ်သ့ၣ်ညါဘၣ်နၤ ဟဲဟဲတဒုဝံၤက့ၤ ဟဲခံဒုသၢဒုဝံၤက့ၤ ပှၤလၢန့ၣ်ခံဂၤဒုးဘၣ်သးခးန့ၣ် အပှၤ ကၠီ ခးအီၤနၤ ဖးဘံၣ်ခိၣ်ဒုး နတၢ်တၢ်ဖုဒ့ ဘှီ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  ပှၤနၤခီခီခီတုၤလၢဖးဖီမုၢ်နကွၢ်လီၤဒုး အတဘျီန့ၣ်တၢ်အိၣ်ဘှံးလံ တၢ်အိၣ်ဘှံးယုၢ်န့ၣ် တဘျီန့ၣ်ဖးဘံၣ်ခိၣ်နံၤဒီး ထံဆးထံဆးဖုဒ့ ကဲ မ့ၢ်ဟဲကဒီးတဘျီညါဒုး ပှဲၤကံပှဲၤကီလီၤကၠီဒဲး သုကျိန့ၣ် သုကွၢ်သုတံၢ်လီၤပာ်မူနီၤလီၤမ့ၢ်ဧါ တံၢ်လီၤပာ်မူနီၤလီၤ. တဘျီန့ၣ် ဖးဘံၣ်ခိၣ်န့ၣ် တၢ်တဲအီၤကဲဖုဒ့ဧၢ, သုခံဂၤဒုး တၢ်တနၤညါဒုး ကၠီကမၢသုစ့နီၤတဂၤတဒု, ဒီးတၢ်တဲအီၤကၠီ, န့ၣ်တခးအီၤ, တၢ်တဲအီၤကၠီကျိဒုးကၠီကဘၣ်ပာ်ဃာ်, ကဘၣ်ခးလၢတၢ်လီၢ်ခံဘၣ်. သုသ့ၣ်န့ၣ် တဲပိာ်တဲယဘၣ်, အဘျီန့ၣ် ခီခီဖဲန့ၣ်တဘံၣ်အဖိနီၤ အတၢ်ခိၣ်ပၢၢ်ထီၣ်ဒီးတၢ်တဲဝဲပှ့ၢ်သီၣ်လၢထီမံၤကလုၢ်နၤဧၢ, အတၢ်ဟဲကနွံအီၤညါမးဆၣ်န့ၣ် ကြီကြီကြီန့ၣ် ပှၤဟဲသီၣ်ညါမး ပှၤဟဲကနွံအီၤဆၣ်န့ၣ်, ဟဲန့ၣ်တၢ်တဲဝဲဟဲဒီဖှဲးနၤ ဟဲနၤတၢ်အိၣ်ညါမးဒု 10 10 ဘျဲၣ်ထီၣ်ဘးလၢ 20 န့ၣ်, အိၣ် အဲၣ်ဒိးထံၣ်န့ၣ် တၢ်ဖိလံၤဖိဃၣ်လၢအဂၤလီၤမးလၢကျါ, ထီၣ်ဖဲန့ၣ်နကရူၢ်န့ၣ်, တၢ်ထီၣ်တရၢန့ၣ် တၢ်တဲဝဲအိၣ်ဒီးဒံၣ်ဆံးဖိစၢၤဒ်သိးဒီးဖိပြံဖိပြါဖးဒိၣ်သ့ၣ်အိၣ်လၢကၠီနၤ, တၢ်ဟဲန့ၣ် နဟဲလီၤဖဲန့ၣ်န့ၣ် ပှၤသူဆိဝံၤ, မၤသးလၢတၢ်လီၢ်ခံန့ၣ် ဟဲတဒုနၤ, ဟဲတၢ်ဟဲညါမးယီၤယုၢ်ယီၤယုၢ်န့ၣ်, ဖးဘံၣ်ခိၣ်တဲပဒ့, လၢန့ၣ်လၢန့ၣ်, အဖးတံၢ်ဟဲလံ, ပှၤကမၤတဒုန့ၣ်, တဘျီန့ၣ် ပှၤနၤတုၤလၢထီမံၤဖးတံၢ်ဖဲန့ၣ်တဒု တၢ်တဲဝဲအဖးနံၤကလီၤ ထီမံၤတဒုန့ၣ်, တဘျီန့ၣ်ဟဲကွၢ်တၢ်န့ၣ်, ပှၤဘၣ်ဒီးတၢ်န့ၣ်ထီတဒုန့ၣ်ဒု နကဲဝဲလၢအလိၣ်အပာ်ယၤန့ၣ်ယၤလၢ, ကဲတၢ်ခိၣ်အနၢ်ကန့ၣ် ပှၤဒံၣ်ဖိဖိလံၤအီၣ်ဆၣ်နၤဝဲတအီၣ်ဆၣ်ဘၣ်, ဟးကွၢ်တၢ်ဘျါဘျါ, ဘျါဘျါကွၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ်, အကွၢ်တၢ်ဖဲန့ၣ်တၢ်ခိၣ်တၢ်ဃၢၤဖဲန့ၣ်တဘံၣ်အဖိန့ၣ်, တၢ်န့ၣ်ကလံၤန့ၣ်ဘၣ်လၢအတၢ်ဟဲထီၣ်, ဟဲထီၣ်ဘၣ်လၢ တၢ်ကလံၤန့ၣ်ထီၣ်ယံၤဧါ, အဃိန့ၣ်, ဖးဘံၣ်ခိၣ်နၤဝဲနၢဘၣ်လၢဘီၣ်သိၣ်ကၠိနၤ နၢဘၣ်လၢဘီၣ်သိၣ်ကၠိဖးပျဲၢ်ဆဲးတၢ်နၤပျံၤနၤဧၢ, ဝဲဖုဒဲး, တၢ်ဖးဘီကၠိ တၢ်ဖးဘီကၠိ, ကွ့လ့ဖးဘီ ကွ့လ့ဖးဘီ, နသုသ့ၣ်န့ၣ်နၢနၤအဘီၣ်သိၣ်ကၠိနၢဘၣ်ဝဲက့ၤလီၤ. တဘျီန့ၣ်န့ၣ်, အသုသ့ၣ်န့ၣ်ခီတၢ်နၤ, ပှၤခီတၢ်န့ၣ် ပှၤထီမံၤဖးတၢ်တဒုန့ၣ်, ကညီဒူပျ့ၤနၤတတဲဝဲ အဖိအလံၤတရၢန့ၣ်အီၣ်ဆၣ်န့ၣ်, နမ့ၢ်ကနွံအီၣ်ဆၣ် မ့ၢ်အီထံအသ့ၣ်ညါဘၣ်နၤ, ပှၤနၤခီခီခီန့ၣ် ဖးဘံၣ်ခိၣ်ဒုးကနၣ်ဝဲ, တၢ်နၢလၢဘီၣ်သိၣ်ကၠိ, တၢ်ဒီပုၢ်လံ, ခးလီၤတခီ ထီမံၤတဒုန့ၣ်, မၤသးဆၢထၢၣ်လၢတၢ်ပစီၤခိၣ်ဖဲန့ၣ် ခးလီၤတခီ သုခံဂၤန့ၣ် ခးတဘျီဃီနီၤ ကၠီတဲတၢ်မၤတၢ်ယလီၤ, သုသ့ၣ်န့ၣ်တုၤလၢတၢ်ကဲထီၣ်သးတပှၢ်တၢၢ်လီၤဒုး, ကနၣ်ဝဲဖးဘံၣ်ခိၣ်ကလုၢ်က့ၤလီၤ. တဘျီန့ၣ်, နဖးလံကျိဒီးဖးဒ့ၣ်သုးန့ၣ် ဝံဖး, ကဲ ပညိၣ်လီၤကျိဃီ, တဘျီဒီးသုသ့ၣ်န့ၣ် ပညိၣ်လီၤဝဲကျိလိၤလိၤဒီးထီမံၤဖးတံၢ်ဖဲန့ၣ်ဒုန့ၣ် တဘျီန့ၣ် ဖးဘံၣ်ခိၣ်တဲသုခးခးတပူၤဃီ, သုသ့ၣ်န့ၣ်ကိးလီၤတၢ, ခံသၢန့ၣ်, လၢတၢခံသၢန့ၣ် ခွဲးလီၤကျိသၣ်ညါမးကျး, ဖဲလဲၣ်ကျိတကျိး, သုသ့ၣ်ခွဲးလီၤကဒီးကျးကျး, ခးဖဲန့ၣ် အိၣ်မးတဂၤသၢထံၣ်လွံၢ်ထံၣ်ခးဝဲတထီၣ်န့ၣ်န့ၣ်, အဖးဘံၣ်ခိၣ်ဆိကမိၣ်လၢသး ထီတဒုအံၤဖဲလဲၣ်နၤ ကၠိဆူၣ်ရၤလံ, ယပုၢ်ဒ့ခံဂၤအံၤကျိအံၤန့ၣ်တၢ်, သုသ့ၣ်န့ၣ်ကၠိကမီၤဖးဆူၣ်ညါက့ၤဒီးထီတဒုအံၤဧါ, ဖးပျဲၢ်ထးအုးဒီးပစီၤဂီၤကဲအံၤ လၢ်လၢထၢၣ်ဖဲန့ၣ်ခံဘီ, ကဲတၢ်ဒီပုၢ်ဒ့, မၤသုကျိလံ, အတဘျီန့ၣ် ဖးဘံၣ်ခိၣ်န့ၣ် ဘံန့ၢ်ဝဲပစီၤန့ၣ် လၢသုသ့ၣ်ကျိပျီလိၤနၤဧၢ, တၢ်ဒီကဲပုၢ်ဒ့ဧၢ, တဘျီညါဒုးကဲထီၣ်လံ, အဖးဘံၣ်ခိၣ်န့ၣ် ဟးန့ၣ်ဒ်သိးလၢပစီၤသ့ၣ်အတၢ်ပာ်မၤပာ်ဝဲမုၢ်နီၢ်က့ၤလီၤ. တၢ်ဒိဒီး ပှၤမ့ၢ်ဟးသၢဂၤဒီး အဝဲမၤဝဲသၢဂၤအဂီၢ်, ပှၤမ့ၢ်ဟးလွံၢ်ဂၤဒီး အဝဲမၤဝဲလွံၢ်ဂၤအဂီၢ်, တၢ်မ့ၢ်သးန့ၣ် လၢလိာ်သူဝဲလီၤ. တဘျီန့ၣ် တုၤလၢဖးဘံၣ်ခိၣ်မၤန့ၢ်အီၤလၢပစီၤလီၤဒီး သုသ့ၣ်နာ်ဝဲအကၠီဘူၣ်က့ၤလီၤ. ကြ့လီၤသးလၢဘၣ်ဘၣ်န့ၣ်, လၢန့ၣ်ဖးလံကျိကိးဒီး တၢ ခံ သၢန့ၣ်, လၢတၢခံသၢန့ၣ် သုသ့ၣ်ဖဲန့ၣ်ဖဲန့ၣ်ခံဂၤခိးဝဲလီၤန့ၣ်န့ၣ်ကျိန့ၣ်, နကျိန့ၣ်တၢ်ပာ်အိၣ်ဒီးဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်ခံထံၣ်တဘျီဃီန့ၣ်, ဘျါအံၤဒ်န့ၣ် ခုၣ်လံလူဝါကလၢ်ပာ်န့ၣ် ပှၤ နဘၣ်ဃးလၢတၢ်ခိၣ်လၢ်ဒ့မီပူၤန့ၣ် ထီၣ်ပှၢ်သံထီၣ်မံၤဖးတံၢ်န့ၣ် ပှၤကိးဖးငွဲလူၤတထံၣ်န့ၣ် မ့ၢ်မီပူၤန့ၣ် ဒံၣ်ဖိဖိလံၤအိၣ်နီတဒုဝဲလီၤ တၢ်ဒ်န့ၣ်လီၤမၢ်ကဂၢၢ်တၢ်တဲဝဲ, ပှၤ နထီၣ်မံၤဖးတံၢ်တဒုန့ၣ် ငွဲလူၤတထံၣ်န့ၣ် မ့ၢ်ကဲဒီးကပံာ်ကပံာ်ကဲထီထီကဲကပံာ်အသ့ၣ်ညါဘၣ်, နငွဲလူၤခါပတဲတထံၣ်န့ၣ် နကွၢ်ဒီးဂ့ၤနၤ, မ့မ့ၢ်လၢသုသ့ၣ်ခဲန့ၣ်ခံဂၤန့ၣ်, တၢ်တဲ ပှၤဖးဧၢ တံၢ်လီၤက့ၤကျိမ့ၢ်ဖျဲၣ် တံၢ်လီၤက့ၤကျိမ့ၢ်ဖျဲၣ်, ဖးဘံၣ်ခိၣ်ကွၢ်လီၤဃဲ, နမ့ၢ်တၢ်ကစံးဒ်ယၤ, အတၢ်ငွဲလူၤ ငွဲလူၤ ငွဲလူၤဝဲဖဲန့ၣ်ဝံၤလီၤဒုး တၢ်တဲဝဲတၢ်အိၣ်မၤဘှံးယုၢ်လၢ လၢတၢ်ခိၣ်တၢ်ဃၢၤန့ၣ် တၢ်တဲဝဲထီၣ် ဒံၣ်ဖိဖိလံၤတဒၣ်န့ၣ် တၢ်ဒ်န့ၣ်လီၤမၢ်ကဂၢၢ်အိၣ်နီတဒုလၢၤဘၣ်နၤ တဘျီန့ၣ်, ဒ်သိးလၢဖးဘံၣ်ခိၣ်န့ၣ်, အဝဲခိးကွၢ်တၢ်နၤဧၢ, ခိးကွၢ်တၢ်ဃဲဃဲန့ၣ်, မနုၤမံၤလဲၣ်နၤ, တၢ်အိၣ်မၤဘှံးယုၢ် ကျးဝဲလီၤဂာ်လၢတၢ်ကွၢ်ကၠူကွၢ်ဒံးလီၤ. ကဲဖုဒဲးဧၢ, အဝဲဒုးကၠီတူၢ်ဘၣ်တၢ်တမုာ်ဘၣ်နီၤ, ပှၤတၢ်နၢမွဲကနၢကဒၢယဲဒုး, တၢ်မ့ၢ်သီၣ်မ့ၢ်သဲတမံၤဂ့ၤတမံၤဂ့ၤန့ၣ် ကၠီမ့ၢ်တဲသူန့ၣ်သူ ကၠီမ့ၢ်တဲဝါန့ၣ်ဝါနီၤ. တၢ်တဲအီၤ, ပှၤဖးလံကျိဒီးဖးဒ့ၣ်သုးန့ၣ်အိၣ်ဃဲနၤ, မၤသးလၢဖးဘံၣ်ခိၣ်ဂီၤဒုး မ့ၢ်တဲတၢ်လၢတပှၢ်တၢၢ်လီၤဒုး သုသ့ၣ်ခံန့ၣ်ခံဂၤန့ၣ် ပာ်ကဲဖးဘံၣ်ခိၣ်အံၤလီၤတၢ်တဲဝဲ. ဒ်သိးလၢဖးဒ့ၣ်သုးန့ၣ် ပှၤကညီလၢပှၤသူၣ်ဂ့ၤသးဝါလီၤ အိၣ်ဒီးအမုာ်တဘျီဘျီတမုာ်တဘျီဘျီနၤ, မ့မ့ၢ်လၢအဝဲမုာ်ဆၢကတီၢ်န့ၣ် အမုာ်ဖးန့ၣ်လီၤ. တၢ်မ့ၢ်သးလၢမ့ၢ်တမုာ်ဘၣ်ဆၢကတီၢ်ဒုး အံၣ်လိာ်သးဒီးဖးဒ့ၣ်သုးသ့ၣ်, အဝဲအံၣ်လိာ်သးဒီးဖးလံကျိသ့ၣ် အံၣ်လိာ်သးဒီးဖးဘံၣ်ခိၣ်သ့ၣ်လီၤ. တဲအါလိာ်သး, တၢ်မ့ၢ်သးမ့ၢ်လၢမုာ်ခါန့ၣ်မုာ်လီၤ. ဘၣ်လၢသူၣ်ဂ့ၤသးဝါဆၢကတီၢ်န့ၣ်, ဘၣ်တဘျီန့ၣ် ဖးပျဲၢ်ခီဒၣ်ဖဲန့ၣ်တဘံယၤဖိနၤ, ပှၤဟဲတၢ်ဟဲလီၤသီၣ်တခါနၤ, ဟဲလီၤသီၣ်ဖျဲးဖျါ, ဖျဲးဖျါ ပှၤဟဲလၢတမီၢ်ပူၤန့ၣ် ဖးဘံၣ်ခိၣ်သုးသ့ၣ်သၢဂၤလၢသ့ၣ်ခံန့ၣ် ကွၢ်ကၠိလီၤတၢ်နၤ, အဝဲထံၣ်လၢပှၤကညီတဂၤနၤ, ပှၤကညီတဂၤန့ၣ် ဟဲသီၣ်ဒီးဆ့ဖးသူဖဲန့ၣ်တဘ့ၣ်န့ၣ်, တၢ်ဟဲသီၣ်ဒီးဆ့ဖးသူတဘ့ၣ်, ထဲဖးသူဖဲန့ၣ်, ဟဲလီၤမၤကီယုကီယု, ဟဲလီၤဒီးကွၢ်တၢ်ဘျါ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 နၤ, ပှၤဖးဘံၣ်ခိၣ်ကွၢ်လီၤဝဲတဘျီဃီန့ၣ် သ့ၣ်ညါဝဲလီၤနၤဧၢ ပှၤတဂၤဒုး, တမ့ၢ်ပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်. မ့မ့ၢ်လၢပှၤကညီပှၤမုၢ်ဆ့ၣ်မုၢ်ဂီၤ, တၢ်မၤမၤကဲနီတဘျီဝဲလဲၣ် လၢခူယိာ်ပှၢ်ယီၤပူၤ နာ်က့ဖးဘံၣ်ခိၣ်တသဲဘၣ်. အပုၢ်ဒ့ဖဲန့ၣ်ခံဂၤနာ်က့န့ၣ် တသဲက့ဘၣ်. ကွၢ်ကွၢ်ထံၣ် မနုၤမညိလဲၣ်. အကွၢ်ဝဲမဲာ်သးနါဒ့ဒုးတဖျါစဲစဲဘၣ်. ကၠီသူမတၤ ကၠီဝါမတၤနာ်က့ဒုး ခီၣ်ခံခီဟဲလီၤဖျါသူသူဒုး, ပှၤကညီဒုးသ့ၣ်ညါဝဲလီၤတံၢ်လံ. နဖးဘံၣ်ခိၣ်န့ၣ် ဖီၣ်ကျိလၢစုဒုန့ၣ်, ခိးကွၢ်နၤနၤဧၢ, တၢ်ဟဲလီၤဘူးထီၣ်ဘူးလီၤ ဟဲလီၤတုၤလၢမီၢ်ပူၤလီၤဒုး မ့ၢ်ဝဲလဲၤကွၢ်လီၤဝဲထီၣ်တဒုန့ၣ် ဘျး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 န့ၣ်, အဝဲဟးကွၢ်တၢ်ခိၣ်တၢ်ဃၢ, တထံၣ်ပှၤကူပှၤကညီနီတဂၤက့ဘၣ်နၤဧၢ, ဘၣ်ဒီးပှၤကညီတဂၤန့ၣ်, အဝဲဖးန့ၣ် ဖးတံၢ်သးပှၢ်န့ၣ် ကဘၣ်လၢပှၤ 40 ဘျဲၣ်ဘျဲၣ် 50 လံ. နပှၤန့ၣ်ဖးဘံၣ်ခိၣ်ဒုး, ပှၤဖးဒိၣ်ဖိညါက့ ဖးဘံၣ်ခိၣ်ဒုးဘၣ်ကိးလၢကၠီလီၤ. အနကွၢ်တၢ်ဘျးဘျးဘျးလၢန့ၣ်, အဖးပျဲၢ်ပာ်အုးထီၣ်ဝဲထီၣ်ဒုးနလၤချၢဃံန့ၣ်, လၢန့ၣ်ခံဂၤသၢဂၤန့ၣ် အဖုမၤဆၢပူၤနၤ အိၣ်ပှၤဖးတံၢ်ဂၤဖျါပံလံကံဒီး, ထီၣ်မံၤဖးတံၢ်တဒုန့ၣ် တၢ်တဲဝဲတပြဲထီၣ်မံၤက့ဘၣ်. ကဘၣ်လၢ 17 ပျၢ် 18 ပျၢ်ညါ တၢ်တဲဝဲတၢ်ထီၣ်တဒုန့ၣ် ထီၣ်ဖးဒိၣ်န့ၣ် အဝဲအံးထီၣ်ဝဲလၢချၢဃံန့ၣ်, ဖးဘံၣ်ခိၣ်ကနၣ်ဒီးလိၤညါဘၣ်. ပှၤတဂၤအံၤမၤတၢ်မျိုးဝဲန့ၣ်, ပှၤဖးဘံၣ်ခိၣ်ဝဲဒီးသ့ၣ်ညါဝဲတၢ်တမ့ၢ်ပှၤကူပှၤကညီမျိုးဘၣ်, တၢ်မျိုးဝဲန့ၣ်, တၢ်ဟဲလံာ်ဟဲလီပလၢၢ်သဲကၢ်လီၤ. ဖးဘံၣ်ခိၣ်ဂီၢ်လီၤကီကျိနၤဧၢ, မ့မ့ၢ်လၢဖးလံကျိန့ၣ်, ဖးပျဲၢ်အိၣ်ဃဲ, ဖးဒ့ၣ်သုးနာ်က့အိၣ်ဃဲသဲဘၣ်. ပှၤဖးဘံၣ်ခိၣ်ဂီၢ်လီၤကျိလံ, ဖးဘံၣ်ခိၣ်ဂီၢ်ကျိန့ၣ် ရူဒီးညါတၢ်အူတၢ်ပီန့ၣ်, ဖးပျဲၢ်ရူလီၤဝဲတၢ်အူတၢ်ပီခွဲးလီၤကျါ, ပှၤဖးပျဲၢ်ခးဝဲလၢကျိတပိၢ်နၤ, တၢ်ဒုးမဒုးမျိုးလဲၣ်. အဖးပျဲၢ်ခးဝဲလၢကျိတပိၢ်လီၤဒ်လီၤကမၢကမၣ်ယနၤ, ယရူဒီးတခါအံၤ, ပှၤတၢ်က့ၤထီၣ်ဝဲန့ၣ် ကဒၢဒၢကဒၢဒၢ တၢ်က့ၤထီၣ်ဝဲကၠူကူကၠူကူန့ၣ်, ဖးဘံၣ်ခိၣ်ကိးထီၣ်ဝဲ တၢ်တီပုၢ်ဒ့, သုခံဂၤအံၤအိၣ်ခိးကၠီဖဲနီၤ, ဒီးတၢ်တီဖျဲးကၠီနကလဲၤဘျဲၣ်, ကကမွၤလၢသ့ၣ်ခီၣ်ထံး, မ်ဖးဘံၣ်ခိၣ်တဲကတၢၢ်န့ၣ်, ဝံထီၣ်ဝဲကျိလၢဖံဘၣ်ခိၣ်န့ၣ် ဟဲက့ၤလီၤတဖူဝဲသ့ၣ်န့ၣ်, လီၤတဖူဝဲဖဲန့ၣ် ယၢ်ခီယၢ်ခီဒီးတုၤလီၤမးလၢသ့ၣ်ခီၣ်ထံးန့ၣ်, တၢ်အုးလီၤလၢသ့ၣ်ခီၣ်ထံးန့ၣ် တၢ်တမ့ၢ်ဒ်သိးလၢ ဟီၣ်ခိၣ်လိၤဘၣ်နီၤ, တဲလၢသ့ၣ်ခီၣ်ထံးန့ၣ် မၤသးလၢအဘူးကတၢၢ် လၢကတုၤလီၤလၢဟီၣ်ခိၣ်လိၤက့ၤလီၤ. တၢ်န့ၣ်ဘၣ်ဒီးမ့ၢ်စံၣ်လီၤကဒီးတစဲးဒီး တုၤလီၤလၢဟီၣ်ခိၣ်လိၤလီၤ. မၤသးတၢ်ဘူးလီၤတစဲးဖိ, အဖးပျဲၢ်ကွၢ်ဒၣ်တၢ်က့ၤထီၣ်မး ဘီဘီဘီသူသူန့ၣ် ပှၤဖးဘံၣ်ခိၣ်ဒီးမၤသးကဲဝဲကညီလၢကၠိဆူၣ်ယါန့ၣ်, တၢ်ပလၢၢ်သဲကၢ်ယါလၢလၢအဂီၢ်တမ့ၢ်တၢ်နီတမံၤဘၣ်. ဖးဘံၣ်ခိၣ်ထးအုးထီၣ်ဝဲပစီၢ် နလၢအဝဲ မၤဝဲလၢ ပှၤကျိပျီလိၤနၤ, အဝဲမၤဝဲလီၤဒီး ဝဲဟံးက့ၤဝဲက့ၤလီၤ. ဝဲနဝဲထးအုးဒီးပစီၢ်ဖဲန့ၣ် ခဲလၢာ်ခဲဆ့န့ၣ် ခံဘိန့ၣ် ဘံဝဲလၢကျိဖျီခိၣ်ထီန့ၣ် မၤသးတၢ်ကၠိဆူၣ်တစဲးဖိ. ဖးပျဲၢ်ထူပျဲၢ်ညါမးကျိဖီခိၣ်န့ၣ် ဖံ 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 ရိလီၤဝဲတၢ်ကသွံကဖးဖးန့ၣ်က့ၤလီၤ. တဘျီန့ၣ် ဖးပျဲၢ်ဂီၢ်ဃီဝဲန့ၣ် အတၢ်က့ၤထီၣ်မးဖဲန့ၣ် ကးကၢ ကးကၢန့ၣ် တၢ်ဝဲကွၢ်ဝဲန့ၣ် တၢ်လၢသ့ၣ်ခီၣ်ထံးလီၤဒီး အကွၢ်န့ၣ် ဖျါဝဲလၢမိၢ်ပှၢ်ဒီဂၤန့ၣ် ထီၣ်ဒုန့ၣ်ဃီဒီး အဝဲပာ်အုးထီၣ်ဝဲလၢကီၢ်ချၢခံန့ၣ် ဖးပျဲၢ်ဆ့ၣ်ဝဲလိၤလိၤခဲန့ၣ် အခီၣ်ဒ့ကုနီၤလၢအခီၣ်ကံၣ်ဒုးလၢနကပၤန့ၣ် မိၢ်ပှၢ်ခးဝဲဘၣ်. ဖးပျဲၢ်ဆ့ၣ်လီၤ အဝဲပၢလီၤတလိဒိတဖျၢၣ်လီၤ ကျိန့ၣ် တမၤဝဲစရံမုၢ်စရံဖိဘၣ်. ဖးပျဲၢ်ပာ်လီၤတလိဒိပှၢ်သံဖဲန့ၣ်တဖျၢၣ်န့ၣ် ဆ့ၣ်လိၤလိၤ အခီၣ်ကံၣ်ဒုးဒီးခီၣ်ကံၣ်ဒုးန့ၣ် ဖးဘံၣ်ခိၣ်ဆ့ၣ်ဝဲလိၤလံဧါ, လိၤလံထံၣ်န့ၣ်, ဖးဘံၣ်ခိၣ်ခိးဝဲလီၤထံၣ်န့ၣ် ကျီပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျီပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပၢ်န့ၣ်, မ့မ့ၢ်လၢဖါတံၢ်ဖဲန့ၣ်ဂၤန့ၣ် ပာ်တၢ်ပာ်ကီပာ်သူဒီးဖဲန့ၣ်ထံၣ်န့ၣ်, ပှၤကူပှၤကညီကလုၢ်နီတဘျီဝဲလီၤ ဘီၣ်သိၣ်ဖးဘီကဲၤကလး ဘီၣ်သိၣ်ပှၢ်သဲဝဲဖဲန့ၣ်ဒုန့ၣ်, အိၣ်တဘျီန့ၣ် ထီၣ်ဖါတံၢ်ဒုန့ၣ် အဝဲအအၢလၢဖဲန့ၣ် အရူၢ်န့ၣ် ဝဲပာ်ကီပာ်သူငွဲၣ်လူၤက့ၤထီၣ်စံၣ်ဝဲလၢတၢ်ဖီခိၣ်ဖဲန့ၣ်တကပၤန့ၣ်, တၢ်အၢလီၤလၢပှၢ်ပူၤတကပၤဒီး နခံကဒၢလီၤမၢ်စှၢၤ, ဖးဘံၣ်ခိၣ်ကွၢ်လီၤ, နဒွးဘၣ်, ဖးပျဲၢ်ဟဲက့ၤထီၣ်က့ၤဒီးပျံၤမုၢ်န့ၣ် ကးကၢကးကၢဟဲက့ၤထီၣ်တုၤန့ၣ် ပတံၤလီၤက့ၤလိာ်ချံဃဲဃဲဃဲန့ၣ်, တံၤလီၤဝဲလိာ်ချံတဖျၢၣ်လီၤ, အဒွးဝဲတၢ်တနၤညါဒီး, တၢ်ကမၤဒ်သိးကလဲၣ်ကလဲၣ် အဝဲတသ့ၣ်ညါဘၣ်နၤဧၢ, ဖးပျဲၢ်ခိးတၢ်ဃဲ, မ့မ့ၢ်လၢ ပကၠီၣ်ခံဘိန့ၣ် အဝဲဆွံလီၤက့ၤလၢအထၢၣ်ပူၤန့ၣ် နတဘျီန့ၣ်, မ့မ့ၢ်လၢသုသ့ၣ်ခံန့ၣ် ခံဂၤဒီးတၢ်လဲၤခီဖျိအိၣ်သ့ၣ်ညါဝဲလၢဘီၣ်သိၣ်ဝံဘီၣ်သိၣ်နါဧဲ, တဲပိာ်တဲအါတၢ်ဘၣ်, ဖးဘံၣ်ခိၣ်တတဲတဲ သုသ့ၣ်တတဲတဲဘၣ်, ခီ, ပှၤနၤခီ, ခီဖဲန့ၣ်တဘံၣ်အဖိဒီး, နတၢ်န့ၣ်, တၢ်လၢတၢ်အၢတၢ်သီကၢတုၤလၢဘၣ်က့ၤပှၤမၤဆါအီၤကၢန့ၣ်ဘျီဒီး, ပှၤ, အသုသ့ၣ်နာ်က့မၤဝဲလၢအစံလၢာ်က့ၤလီၤ. နတၢ်တဲဝဲဒၣ်ဖဲန့ၣ်တဘံၣ်အဖိက့ၤနၤ, လၢအသုသ့ၣ်လီၢ်ခံန့ၣ်, တၢ်ဟဲသီၣ်နၤဧၢ, ဖြါဖြါ, ဖြါဖြါဟဲတၢ်န့ၣ် ဒ်သိးဒီးပှၤကညီပှၤဟးပိာ်လီၤ. ဟဲတၢ်န့ၣ်ဘူးထီၣ်, ဘူးထီၣ်, ဘူးထီၣ် ဘူးထီၣ် ဟဲတုၤလၢသ့ၣ်ခီၣ်ထံးန့ၣ်, တဘူးတယံၤဒီးသ့ၣ်ဘၣ်န့ၣ်, တၢ်တမ့ၢ်လၢဟဲတုၤလၢသ့ၣ်ခီၣ်ထံးဘၣ် တဘူးတယံၤယံၤဘၣ်နၤဧၢ, နလၢတၢ်ကလုၢ်ကီသီၣ်နၤ, ဝဲဖိခွါ ဝဲဖိခွါ, အိၣ်ဖိဒိၣ်, အိၣ်ဖိဒိၣ်, ဝါ တၢ်ကဒိးကဒ့ဒီးသးလံနၤဧၢ, ဝါနၢ်ဟူကျိပိာ်ဝးပိာ်ဖဲအံၤဒီးမ့ၢ်ပှၤတၢ်ရၢလွဲၢ်ကဒီးဖဲလဲၣ်တပၤလဲၣ်နၤ, အပှၤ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 ဟဲလူၤက့ၤသုသ့ၣ်နီၢ်ကၠါနၤဧၢ, ဆိကမိၣ်သးလၢတလဲၤလၢခူပူၤပှၢ်ဝၤဒီး အပှၤပှၤပှၤ, မၤကဒီးဘၣ်သးလွဲၢ်, ပှၤတရၢ, အိၣ်ဖိခွါ အိၣ်ဖိဒိၣ်, လၢန့ၣ်သုသ့ၣ်သၢဂၤန့ၣ် ကွၢ်လီၤ, ထံၣ်ဝဲလၢဖးဒ့ၣ်သုၣ်ပာ်နၤဧၢ, ထံၣ်လၢမိၤဆိဖးဒိၣ်ဖးတကံၢ်န့ၣ်, ဖးဘံၣ်ခိၣ်ကွၢ်လီၤ, တၢ်မၤဝဲတမ့ၢ်ပှၤသူၣ်က့သးပှၢ်တၢ်မၤမုၢ်, ပှၤဖိဒံဖိသၣ်တၢ်မၤန့ၣ်, သဲဘၣ်, အနဝဲန့ၣ် ခိးနၤဆိကမိၣ်တၢ်ကိးတဘ့ၣ်အဖိဒီး အတၢ်ကလီၤဝဲလၢအဂၤက့ၤလၢသု, အတၢ်ဟးဝဲဖဲန့ၣ်တခွ့ၣ်တခွီၣ်ဖဲန့ၣ်မီပူၤန့ၣ် ကိးဝဲဖိခွါ အိၣ်ဖိဒိၣ်, သုအိၣ်ဖျဲၣ်, ပှၤ, မၤက့ၤသု, ပှၤကမၤလၢသုကျါတဂၤက့ၤဒီး, နၢ်ဟူကျိပိာ်ဝဲသုအိၣ်ဖျဲၣ်ဖးလဲၣ်, အိၣ်ဖိခွါ, ပှၤတၢ်ကိးဒီး, အဖးဘံၣ်ခိၣ်န့ၣ် တၢ်တဲဝဲခးဝဲတကဲလၢၤနီၤ, ခးဝဲတကဲလၢၤဒ်န့ၣ်, ဖးဘံၣ်ခိၣ်န့ၣ် တၢ်တဲအီၤပှၤဖုဒ့ ပှၤဝဲဒၣ်တမ့ၢ်နပၢ်ဘၣ်ဒ်နသ့ၣ်ညါဒီးနီၤဖုဒ့နီၤ, တၢ်တဲအီၤ, ပသ့ၣ်ညါဝဲသု, ပဟဲခူပူၤပှၢ်ပူၤ ပဟဲမၤကျဲက့ၤကျဲကူတၢ်တဘၢဘၢညါ ယပၢ်တမၤဝဲဘၣ်, ယပၢ်န့ၣ်တၢ်တဲအီၤ, နဖးဘံၣ်ခိၣ်, တၢ်လၢယပၢ်န့ၣ် အဝဲမ့ၢ်တဲဝဲလၢအဝဲလွဲၤန့ၣ်လွဲၤလီၤ, မ့ၢ်တဲလၢတလွဲၤဘၣ်န့ၣ် တလွဲၤဘၣ်လီၤ, ဘၣ်ဃးလၢယပၢ်န့ၣ်, နမ့ၢ်ကန့ၣ်ကန့ၣ်, တဘျီန့ၣ် ဖးဘံၣ်ခိၣ်န့ၣ်, မ့မ့ၢ်လၢတၢ်တဒုဒုဝဲတီလီၤဝဲလၢတၢ်သံတၢ်ပှၢ်လီၤ, သ့ၣ်ညါဝဲလၢတၢ်ဝဲဒုတၢ်ဖျၢၣ်သဲကန့ၣ်န့ၣ်, တီလီၤဝဲလၢတၢ်သံတၢ်ပှၢ်လီၤတၢ်မၠိဝဲန့ၣ်, ဖးဘံၣ်ခိၣ်န့ၣ် ထုကဖၣ်သးကမဲရိဒီးဝဲတၢ်အူတၢ်ပီ, မၤလၢအစ့လၢာ်က့ၤလီၤ တၢ်ကသုကဖးန့ၣ်လၢအပှိၤအံၤလီၤ. ဖးပျဲၢ်အိၣ်လၢသ့ၣ်တီလိၤဒဲဖိကၠီန့ၣ် ဂီၢ်လီၤကဝဲကျိန့ၣ်, လိၤလိၤဖဲန့ၣ်, မိၤဆိဖးဒိၣ်ဖးတကံၢ်န့ၣ် တၢ်ကွၢ်ဝဲလၢအကလုၢ်ထးခိၣ်ဒု, အမဲာ်သးနါဒုကွၢ်ဝဲဖျါဒုတဖျါဘၣ်, အတၢ်မ့ၢ်သးတၢ်ကလုၢ်ဒု ပာ်မိၤဆိဖးဒိၣ်ဖးတကံၢ်တဂၤဃီလီၤ. နဖးပျဲၢ်ဂီၢ်လီၤကီကျိလံ, အတၢ်တအိၣ်ဂၢၢ်ဘၣ်နၤဧၢ, အတၢ်ဟးဝ့ၤဟးဝီၤကိး, ဟးဝ့ၤဟးဝီၤကိးနၤ, ဖးဘံၣ်ခိၣ်ဒုကိးသးဃဲ, ဖးပျဲၢ်ထ့သးဂၢၢ်, ပှၤလွဲနၤဝဲဆ့ၣ်ကျိဖဲန့ၣ် လွဲဖဲန့ၣ် ဆ့ၣ်ကျိဖဲန့ၣ်တပျ့ၤ, တပျ့ၤတပျ့ၤဖဲန့ၣ်တဘံၣ်အဖိလီၤနၤ အတၢ်အိၣ်ဂၢၢ်လံနၤဧၢ, နဘၣ်ဃးလၢမိၤဆိဖးဒိၣ်ဖးတကံၢ်န့ၣ်, လၢသ့ၣ်ခီၣ်ထံးနီၤ လၢတၢ်မဲာ်ညါဖဲန့ၣ် အတၢ်အိၣ်ဂၢၢ်, အတၢ်အိၣ်ဂၢၢ်န့ၣ် မ့ၢ်မၤမလဲၣ်မၤမလီၤသ့ၣ်ညါဘၣ်နၤ, နတၢ်အိၣ်ဂၢၢ်န့ၣ် တၢ်တဟူလၢၤဘၣ်နၤဧၢ, နတၢ်ကွၢ်ဒၣ်ဃးဘၣ်ခိၣ်သးဃံန့ၣ်, လၢန့ၣ်ဖးဘံၣ်ခိၣ်ဆ့ၣ်လီၤလိၤလိၤသးနၢပှၢ်ဒီးသးနၢပှၢ်န့ၣ်, ဖးပျဲၢ်ဆံးဟဲလိၤလံဧါ လိၤထံၣ်န့ၣ်, နဖးဘံၣ်ခိၣ်ခွဲးလၢထံၣ်န့ၣ် ကျိပၠီပှၢ်သးအံၤဒီးဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပၠီဒီးဖဲန့ၣ်ဘျီဃီန့ၣ်, ဘျါအံၤန့ၣ်ခုၣ်လံလူဖဲန့ၣ် နကွၢ်ဒီးဂ့ၤန့ၣ်လၢသ့ၣ်တီၤလိၤန့ၣ် ပှၤတဘျီန့ၣ်လၢသ့ၣ်ခီၣ်ထံးန့ၣ်, မိၤဆိဖးဒိၣ်ဖးတကံၢ်နီတဘျီဝဲလီၤ ဘီၣ်သိၣ်ဖးကြဲးကြၢ်ဖးတံၢ်ဘီဃၢၤ, ကျးဒ်န့ၣ်ပှ့ၢ်ပစံၣ်ခွ့ခိပကိးပသူဝဲဖဲန့ၣ် ကိးပသူဝဲဖဲန့ၣ် ချုးမၤခံတန့ၣ်, ရ့လီၤမ့ၢ်န့ၣ် တၢ်ကတီၢ်ထံးဖဲန့ၣ် ဘရူၢ်ဘိန့ၣ်, အိၣ်ညါမၤဘှ့ယုၢ်လၢ မိၤဆိဖးဒိၣ်ဖးဘံၣ်ခိၣ်ဃီဒ်န့ၣ် ဒွးဘၣ်န့ၣ် ဖးပျဲၢ်တံၢ်လီၤကဒီးဝဲကျိဃဲ, နတဘျီန့ၣ်ဝဲခီ, ခီနၤဖဲန့ၣ်တၢ်ခိၣ်တၢ်ဃၢၤန့ၣ် တၢ်တသီၣ်တသဲလၢတၢ်နီတမံၤလၢၤဘၣ်. အဝဲန့ၣ်ခီ, ခီခီဒၣ်ဖဲန့ၣ်သၢဂၤန့ၣ် တၢ်န့ၣ်တၢ်ဘူးထီၣ်ဘူးလီၤလၢမုၢ်ကဝါဒီးယံာ်လံ. တဘျီန့ၣ် တၢ်တွံၢ်တၢ်သီတခါနီၤ, သီၣ်ညါမးယူဒၣ်န့ၣ် တၢ်သီၣ်ညါမးရၤ, အလၢသ့ၣ်ဖိဝၣ်ဖိသ့ၣ်လၢကျါဝၣ်လၢကျါန့ၣ်, လဲၤညါမးဖြီဖြါ, ဖြီဖြါတၢ်တွံၢ် တွံၢ်တၢ်န့ၣ်ကဒၢ နတဘျီန့ၣ်, ဖးဒ့ၣ်သုးကွၢ်ဒီး ဝ့ၢ်ကၠီကၠီ ဖးဘံၣ်ခိၣ်, တၢ်တီၢ်ပူၤဒ့, ဝဲဖးဒ့ၣ်သုး နဲနမ့ၢ်ကိးတၢ်နီၤ ကိးဒီကါ ဘၣ်မတၤလဲၣ်. တၢ်တီၢ်ကၠီဖးဒ့ၣ်သုး, တၢ်နမၤယၤဒုးဒ်သိးမးလၢတၢ်တွံၢ်တၢ်ဖးဒိၣ်တမံၤညါန့ၣ် တၢ်က့ၤကူဆါယါဘျါကဒီးလံဧါသုး. ဒီးဖးဘံၣ်ခိၣ်တဲအီၤဒီးပှၤဒံၣ်ပှၤဖိပှၤဖိပှၤလံၤဒီးဘၣ်ဒိဘၣ်ထံး ပှၤဘၣ်သးကူဒီးကူယၤ မဒုမံၤလီၤ. ဟဲ သီၣ်တဂ့ၤ. တဘျီန့ၣ်သုသ့ၣ် အိၣ်, ခီဒီးနၤ, ခီ, ခီခီခီဒီးလီၤဒုး, နတုၤမးလၢမုၢ်ဝါဒီးက့ၤလီၤ. တုၤလၢမုၢ်ဝါဒီးနၤသုသ့ၣ်ဟဲက့ၤလီၤလၢသ့ၣ်ခီၣ်ထံးန့ၣ် ပှၤ နကွၢ်ဝဲဖဲန့ၣ်တၢ်ခိၣ်တၢ်ဃၢၤန့ၣ် အအံၤထံၣ်မးထဲန့ၣ် ဘီၣ်သိၣ်ခီၣ်လီၢ်န့ၣ် နကွၢ်ဒီးဂ့ၤတတဝဲ, ဘီၣ်သိၣ်ခီၣ်လီၢ်န့ၣ် အတၢ်အိၣ်ညါမးဒီးအဒိၣ်ဝဲဆံးအိၣ် ပှၤဖးဘံၣ်ခိၣ်ဆိကမိၣ်နၤလၢအသးပူၤ, တၢ်လီၢ်တၢ်ကျဲဖဲတရီအံၤဘၣ်ဒီးဘီၣ်သိၣ်ဝံဘီၣ်သိၣ်နါအါနၤဧၢ, အဖးပျဲၢ်အီၣ်ဝဲဘၣ်ကယီကယီလံ တၢ်ဘၣ်မနုၤအဃိလဲၣ် ပှၢ်ဝဲန့ၣ်တဟဲဘၣ်ဝဲနီတဘျီဘၣ်. အဃိန့ၣ်ဒီးကဲဝဲတတၢၢ်တဘျီလီၤ. နာ်က့ဒုး ဟဲလီၤဝဲတတၢၢ်တဘျီမး တၢ်လ့ပစီတဘၢဘၢညါဒုး, တၢ်လီၢ်ဝဲဒုးဘီၣ်သိၣ်ဝံဘီၣ်သိၣ်နါအါ ဘၣ်စ့နၤဧၢ. ဘၣ်နၤဝဲလဲၤကွၢ်ကွၢ်ဖဲန့ၣ်န့ၣ်, တၢ်တွံၢ်တၢ်လီၢ်ဖဲန့ၣ်အိၣ်တဘိ, တၢ်မ့ၢ်သးဒုး ရ့ဒိၣ်လၢထိးမံၤဒုးနၤ, ပှၤဖးပျဲၢ်က့ၤကွၢ်ဝဲအါထိးမံၤဖးတၢ်အံၤတဒု ပှၤဖးန့ၢ်ဒီး, နီၢ်အမဲဒုးပှၤဖးန့ၢ်လီၤ. ဖးဘံၣ်ခိၣ်န့ၣ် တဲဝဲဒၣ်ကဲပုၢ်ဒ့ဧၢ နဒုးပကဘၣ်မၤလၢထံဖိကျိနၤ, တၢ်က့ၤတွံၢ်တၢ်တခါအံၤမၤသးလၢထံဖိကျိဘၣ်. ကဲ, တၢ်တီၢ်ဖျဲၣ် ပုၢ်ဒ့ဖးဒ့ၣ်သု, နဒိၣ်ပိာ်ခွါထီထီမီမီ ဘၣ်ဒုၣ်ဘၣ်ဒ့ နလိာ်ကွံလံပာ်ကၠါမးဒီဂၤညါကဲ, ကၠီတဲကၠီကၠီန့ၣ် နကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, နဝံဒီးထိးတဒုန့ၣ်ဝံၤလီၤ. လၢန့ၣ်ဖးဒ့ၣ်သုနာ်က့ ပှၤဖးန့ၢ်လီၤနၤ, တၢ်တီၢ်ဒီးအဝံတၢ်ကဲလီၤဘၣ်နီတမံၤဝဲလဲၣ်နၤ, ပြဲးလဲၣ် နပှၤဝဲဟ့ၣ်လီၤဝဲကျိဖိဝၣ်ဖိန့ၣ်, ဟ့ၣ်လီၤဝဲဖးဘံၣ်ခိၣ် ဖးဘံၣ်ခိၣ်ဝံၤန့ၣ်ဝဲထၢၣ်ဖိမီၢ်ဖိန့ၣ်, တဘျီန့ၣ်ဖးဒ့ၣ်သုန့ၣ် အဝဲထီၣ်ပထုးပသံဝဲထိးမံၤလၢဖံဘၣ်ခိၣ်န့ၣ်, ဖးလံၤကျိကွၢ်ဒံး Oh my God စီၤစကရံ လၢန့ၣ်ဖးပျဲၢ်ကိာ်ပူၤအီၤ ထိးတၢ်ဒုန့ၣ်တပြဲထီၣ်ဘၣ်တဲဝဲ ကဘၣ်လၢအမၢလၢအပီၢ် အကံလိလၢအမၢလၢအမၢတဖၣ် မၢလၢအပီၢ်တဖၣ်အပီၢ်, ဘၣ်လၢအကံလိလၢအကထိညါသၢ, ဖးဒ့ၣ်သုဝံဒီးဝဲလဲၤဖှံန့ၣ်, ဖးဘံၣ်ခိၣ်န့ၣ်နီၤ, မ့ၢ်ဘၣ်ဃးလၢမိၤဆိဖးဒိၣ်ဖးတကံၢ်အချံအသၣ်စၢၤသၢဒုး နကပတြၢၤဝဲန့ၣ်မး, ဖးဒ့ၣ်သုကွၢ်ကမဲာ် တၢ်တဲအီၤကၠီ, နဲနဟးပတြၢၤတဂ့ၤ, ပှၤ ကကွၢ်နၤဘၣ်တဘျီဘျီဒီးလီၤယုၢ်ယီၣ်ပာ်ကဲဒၣ်မး ဘၣ်တဘျီဘျီလီၤထူတံၢ်ကဲ လွဲဃီ, တဘျီန့ၣ် အဝဲပျဲဖးဘံၣ်ခိၣ်န့ၣ် ပိာ်တၢ်ယူတၢ်ကျိၤန့ၣ် က့ၤယူယူလီၤဒုး တၢ်တဲဝဲဝဲယူဝဲတုၤတပာ်ဒီးလၢထံဖိကျိနံၤန့ၣ်, ဖးဘံၣ်ခိၣ်န့ၣ် လၢလဲၤတုၤလၢထံဖိကျိနံၤလီၤဒုး ကွၢ်လီၤဝဲအသ့ၣ်လၢအူဝဲလၢအူဒ်သိးလၢ ပှၤဆွံတံၢ်ဝဲဘီၣ်သိၣ်တဒုန့ၣ် တၢ်ပူၤလီၢ် ပှၤကူဝဲလီၢ်အိၣ်နၤဧၢ ကွၢ်ဒ်သိးလၢပှၤကူတၢ်ယါတၢ်လီၢ်အိၣ်ညါန့ၣ်, ဖးဘံၣ်ခိၣ်သ့ၣ်ညါဝဲ, ပှၢ်တဘ့ၣ်ဒုး, ဟဲမံဘၣ်လၢနပူၤတနၤဒုး မၤလိဘၣ်နဂ့ၢ်နကျိၤတစဲးဖိလံမၢ်, ဘၣ်နီတမံၤဘၣ်, တၢ်ဂ့ၢ်ကီတအိၣ်ဘၣ်, အဃိန့ၣ်ဒီး မ့ၢ်ဘၣ်အိၣ်တ့ၢ်အသီမ့ၢ်အါသ့ၣ်ဂ့ၤ ဘၣ်နီတမံၤဝဲလဲၣ်, တၢ်အၢတၢ်သီဒုးကဘၣ်စ့လီၤ နာ်က့ဒုး မ့မ့ၢ်လၢတၢ်အၢတၢ်သီလၢအဂ့ၤအဝါတရၢဒုးတမၤဘၣ်, ဒ်သိးလၢဘီၣ်သိၣ်ဝံဘီၣ်သိၣ်နါဒုးဘၣ်စ့, ပာ်လီၤဝဲဒၣ်န့ၣ်ဃဲ ကဲဒၣ်တၢ်ဘျုးဒ့, တမံၤဂ့ၤတမံၤဂ့ၤဒုး, ပကဘၣ်မၤအီၣ်မၤအီထီၣ်ဖဲတဒုလီၤ. တဘျီန့ၣ်သုသ့ၣ်န့ၣ် ပာ်အိၣ်ထီၣ်ဒီးမ့ၣ်အူဖးဒိၣ်ဖဲန့ၣ်တပူၤန့ၣ်, ပှၤတဘျီန့ၣ် တၢ်တဲတသ့လၢၤဘၣ်, ဃိဝဲထီၣ်တဒုန့ၣ် မ့ၣ်ကူလီၤကၢ်လီၤပူ တဲာ်ထီၣ်ဝဲလၢမ့ၢ်ကးခိၣ်ဒီးအညၣ်န့ၣ် တလိၣ်တလိၣ်ထံၣ်န့ၢ်အညၣ်လဲလဲန့ၣ် နကွၢ်ဒီးဂ့ၤတၢ်တဲဝဲ. ဒီးဒိးန့ၢ်ဝဲဒီးဝၣ်ပီၢ်ဖဲန့ၣ် အိၣ်မးဖဲန့ၣ်ခံပီၢ်သၢပီၢ်န့ၣ် ဝၣ်ကလုာ်ပီၢ်ဖးဒိၣ်ကံဧါ, တပီၢ်တပီၢ်တပြဲယုၢ်ဘၣ်, ဆီဝံလၢမ့ၢ်န့ၣ် မ့ၢ်အညၣ်တလိၣ်ခံလိၣ်အသူၣ်အပှံာ်ပှၤ နတပျဲလီၤဝဲဒီးအံသၣ်မုၢ်ဂ့ၤ တၢ်နၢမူတၢ်နၢဆှီန့ၣ် အဖီထီၣ်ဝဲလံ. တၢ်လၢပှၤလၢပျၢၤလၢညါကါ ပှၤဖီတၢ်လိၣ်ပၢၤလိၣ်လီခီဝဲက့ဘၣ်. ပှၤယါလၢဝၣ်ပီၢ်ပူၤသ့ၣ် ပှၤအီၣ်သ့ခဲလၢာ်လီၤ. ဒ်သိးလၢမ့ၢ်သ့ၣ်န့ၣ် ပှၤဖီဝဲလၢဝၣ်ပီၢ်ပူၤခဲလၢာ်, တုၤလၢသုသ့ၣ်န့ၣ် ဖီဖီ ပှၤကးဝဲဒၣ်န့ၣ် နၢဃိန့ၣ် ပှၤတၢ်ညၣ်နၢဃိတၢ်နၢမူဂ့ၤမးနၤဧၢ တပျ့ၤ တပျ့ၤတပျ့ၤဝဲန့ၣ် တၢ်တုၤလၢမုၢ်ဟဲထီၣ်န့ၣ်န့ၣ် ပှၤဖီဖီတၢ်မံအီၣ်သကိးမ့ၤအီသကိးထံ ပှၤဖီဝဲတဘျီညါဒုး အီၣ်ဝဲလၢကျၢၤသးဒါက့လီၤ. မ့ၢ်န့ၣ် ပှၤဟဲဝံဟဲဟုသးဖဲန့ၣ် တဘိၣ်န့ၣ် ဆွံလီၤဝဲန့ၣ် ကျးပှဲၤဝဲဝၣ်ပီၢ်ပူၤန့ၣ် ပှၤအ့ၣ်လီၤဝဲလၢတကွံလၢ်လိၤန့ၣ် ယၤဝါလၢ်လိၤန့ၣ် နစ့ဝဲန့ၣ်ကျါ, ဒီးတၢ်မ့ၢ်နၢ်ခီဒုးသုသ့ၣ်နာ်က့အီၣ်တၢ်ထးခိၣ်ဟူဒီနၢ်ယံာ်လီၤနၤဧၢ, တၢ်မ့ၢ်သးဒီး ပတတဲဒီးကဆူးကတ့ဘၣ်, ဒ်သိးလၢလဲၤကျီဝဲတကွံမံၤသၣ်န့ၣ် ဝဲသုသ့ၣ်အီၣ်ဝဲဖးန့ၢ်ယံာ်လီၤ. အဃိန့ၣ်တၢ် ပတဲညီဒီးကဆူးကတ့ဒုးတဲတသ့က့ဘၣ်, ဝဲကနၣ်တၢ်ဖိကနၣ်ဝဲတကဲဘၣ်. တဘျီန့ၣ် တုၤလၢသုသ့ၣ်အီၣ်တၢ်အီတၢ်ဝံၤန့ၣ် ဖးဒ့ၣ်သုဒီးဖးလံကျိဒုးလီၤဆီလၢဖးလံကျိနၤ ဝဲဖးပျဲၢ်သူၣ်ခုသးခုနၤ ပှၤထံၣ်န့ၢ်ဝဲဒီးကုန့ၣ် တဘျီညါဒုး က့ၤထံၣ်ဘၣ်ယနီၢ်နီၢ်ဖိလံ, ယဘၣ်သးထံၣ်ယနီၢ်နီၢ်ဖိလံ ပှၤဟဲထးသဒၣ်အီၤခံသီသၢသီန့ၣ် သးသယုၢ်ဘၣ် ယသးကလီၤတဲာ်မးလီၤ. ဖးဒ့ၣ်သုလၢတၢ်ကပၤ မ့ၢ်နၤတဂၤန့ၣ် နဃၣ်ခိၣ်ဒီးနနီၢ်နီၢ်ဖိ နဃၣ်ခံဒီးနနီၢ်နီၢ်ဖိ ပှၤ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  ယသးလၢာ်. ဖးလံကျိတဲအီၤ အံၤ ယီၤဖး နတဲကန့ၣ်သ့ဝဲလဲၣ် စ့ၣ်နီၤဘၣ် နနီၢ်နီၢ် စ့ၣ်နီၤဘၣ် နနီၢ်နီၢ် အဝဲ အမျးကယၤပှဲၤပှဲၤလီၤ. တဲဒၣ်န့ၣ်ဝံၤန့ၣ် ဖးဒ့ၣ်သုကနၣ်ဝဲတမုာ်နၤ, ဖးဒ့ၣ်သုဂဲၤဒီးလဲၤဝၢ်ဃီလၢတဖျါမဲာ်တၢ်ပူၤန့ၣ် ဖးလံကျိမဲာ်သးသီၣ်ညါမးထးခိၣ်သးဃံသီၣ်ကျါ, ဖုဒ့ၣ် ယီၤဖး, ပှၤန့ၣ်နမ့ၢ်တဲနစုတုၤခီၣ်တုၤယါ ယတူၢ်ဘၣ်န့ၣ်လဲၣ်. ဖးဒ့ၣ်သုကွၢ်ဃီအံၤ နမလဲၤမလဲၤကဲကျဲၤကျီ နဒွးဘၣ်ကျဲၤစးဒၣ် ဖးဘံၣ်ခိၣ်လၢတၢ်ကပၤ တၢ်ဒီပုၢ်ဒ့ၣ်, နသုခံဂၤန့ၣ်ပှဲၤန့ၣ်ဘၣ်လံ, သုဒီးယီၤဖးဖဲန့ၣ်ခံဂၤန့ၣ်, ပကဆွံလီၤတၢ်ဖိတၢ်လံၤ တၢ်ဖံးဃ့တၢ်ညၣ်ဃ့လီၤ. သုသ့ၣ်ဆွံလီၤဝံၤန့ၣ် ဖးလံကျိဒုးသူၣ်ခုသးခုနၤ ဖးဒ့ၣ်သုတၢ်ဒီပုၢ်ဒ့ၣ်, နဟးမၤကြီဆိကမိၣ်ကြီတၢ်ယါန့ၣ်တဂ့ၤ, ဒီးကၠီတဲ, ထီၣ်မံၤဖါတံၢ်တဒုန့ၣ် ပခးအီၤန့ၣ်လၢပကလဲၤတၢ်ဆူညါဂီၤလီၤ. ဟါ, တၢ်တီကၠီန့ၣ် နဟးမၤကြီလၢလၢတၢ်န့ၣ်သ့ဝဲလဲၣ်. နလၢပသ့ၣ်နီၣ်ဘၣ်ပနီၢ်နီၢ်ဖိ ပသးကလီၤတဲာ်ခီဒီး ပက့ၤတခီယုၢ်, ပခးအီၤတၢ်န့ၣ်ဒီဒီဒုလံဒီး တၢ်တီဒီပုၢ်ဒ့ၣ် နမ့ၢ်ဘၣ်သးက့ၤဒီးနက့ၤနၤတဂၤန့ၣ်ကၠီတဲ, မ့မ့ၢ်လၢယၤဒီးယပုၢ်ဒ့ၣ်ဖးဒ့ၣ်သုဒုး ပကဘၣ်လဲၤဆူညါဒံးယဲ, ပဟဲလီၤတၢ်လီၢ်တၢ်ကျဲဝဲပူၤဒုး ဆိကမိၣ်ဒုးဘၣ်စ့ဒီးဃီ, တၢ်ဒူတၢ်ခိၣ်တစဲးတမှဲဒီးဃီ, တၢ်တီပုၢ်ဒ့ၣ်, နကွၢ်ဝဲမး, ဆူညါဒုးပှၤမ့ၢ်ဟဲဃုအီၣ်ဃုအီဘၣ်ဒီးဒုး နမ့ၢ်တိၢ်ဒီးတၢ်ဒူတၢ်ကိၢ်ယါဒုး မၤဝဲတပ့ၢ်ဘၣ်. အဃိန့ၣ်ဒီးထီၣ်မံၤညၣ်တခါဒုး ဆိကမိၣ်ဒုးပကပာ်လၢပတၢ်အီၣ်ကျဲအဂီၢ်လီၤ. အဃိန့ၣ် ပကဟဲအိၣ်ဖဲအသီမ့ၢ်အါတက့ၢ်အဖိ အဘျီန့ၣ် ဖးလံကျိဒုးမဲာ်လီၤမှဲဒီးကဒၢဒၢ ကဒၢဒၢနဒီးကွၢ်ဝဲအါ တၢ်တီကၠီ, ပှၢ်ပူၤဝဲနဟဲတၢ်မၤတတုၤလၢအကံၢ်သးဒီး နဟဲလီၤဖဲန့ၣ်အခိၣ်ထီတက့ၢ်အဖိဒီး ပှၢ်ဖးဒိၣ်ပှၤဒိၣ်ပှၤယီၢ်ဒီးသ့ၣ်ဒိၣ်ကျိၤသီယဲ လဲၤမၤကဲဝဲလဲၣ်, က့ၤတခီ please. ဒီးဖးဒ့ၣ်သုတဲအီၤ ပှၤ နမ့ၢ်ဘၣ်သးက့ၤနက့ၤနၤတဂၤန့ၣ်ဝံၤလီၤ, နဲနပ့ၤပူၤရၤမးအါအါ, က့ၤ, ယကလီၤဝဲဒီး ဖးဘံၣ်ခိၣ်ခံဂၤလီၤ. နအီၣ်လီၤဒုးဖးလံကျိဝးလီၤခိၣ်ကဲဃဲကဲဃဲ, သုခံဂၤအံၤ ပှၤမ့ၢ်ဟးလၢပှၤဘၣ်လူၤသုသးထီမံၤ, တၢ်တဲအီၤဒီးသ့ၣ်ညါဘၣ်, ဘၣ်လူၤသုသးဒီးလူၤ, တဘျီန့ၣ် အသုသ့ၣ်န့ၣ် မၤတဘၣ်ဘၣ်, ဘၣ်ပျဲၢ်ထီၣ်ကဒီးဖးဘံၣ်ခိၣ်ခံန့ၣ် ဖးဘံၣ်ခိၣ်ဒုးကလဲၤတၢ်ဆူညါဧါ, ကလဲၤလီၤတၢ်လၢပှၢ်ယီၤပူၤန့ၣ် တၢ်လဲၤတၢ်န့ၣ်တကဲးဖိလီၤ ပှၢ်ဖးဒိၣ်တၢ်တဲဝဲပှၢ်တဘ့ၣ်န့ၣ်, တဘျီန့ၣ် အသုသ့ၣ်န့ၣ် ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိ, ပှၢ်ဒ်သိးလၢဖးဒ့ၣ်သုဒီး ဖးလံကျိချၢဃံဒုးကုဖဲန့ၣ်တဂၤတကု, ကုပူၤဒုးဘၣ်ဃးလၢတၢ်ညၣ်န့ၣ် တလိၣ်တလိၣ်တလိၣ်ဒုး ပှၢ်အီၣ်ဝဲဒၣ်ဒုးကထီၣ်ဘးလၢအနွံတဖၣ်နွံညါလၢ တဘျီန့ၣ် အသုသ့ၣ်န့ၣ် ပျဲၢ်ထီၣ်ကဒီးဝဲဖးဘံၣ်ခိၣ်အခံန့ၣ် လဲၤကဒီးဝဲဆူညါန့ၣ်လီၤ. ကဲနီၣ်ဒီပုၢ်ဒီဝဲၢ်သ့ၣ်, နပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, ဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အကူး 44 ကိးဒု ကတၢၢ်ဝဲဒၣ်ဖဲလီၤ. ပှၤလၢကနၣ်မ့ၢ်မုာ်ဒီးကိၢ်လါစကြၢးဟ့ၣ်ဂံၢ်ဘါယၢၤ, ဒီးယဟဲဒီးယတဲလၢ ဖဲမဟါန့ၣ် ယတဲလၢအဝဲဘၣ်ဃးလၢဖိၣ်ဃဲ လူၤယွၤတဖျၢၣ်န့ၣ် ယတဲတကတၢၢ်ဘၣ်. တၢ်မ့ၢ်သးဒုတမ့ၢ်လၢဖိၣ်ဃဲလူၤယွၤမး အကဲဝဲဒၣ်ဖါသူၣ်ဂဲၤ, ဖါသူၣ်ဂဲၤကၠီကၢၣ်ဒိၣ်, ယတဲတကတၢၢ်ဘၣ်, ယကတဲကတၢၢ်န့ၣ် သုလၢလီၢ်ခံမး အဝဲယကမၤဆိလၢဖးဒ့ၣ်သုး ဒီးဖါလံကျိဒီးဖါဘံၣ်ခိၣ်, မၤသးပှၤကနၣ်ဝဲအါဖုတစဲးဖိ, တၢ်တဲဒ်ဒီဒူၣ်လီၤ. ယဒီပုၢ်ဝဲၢ်ခွါစီၤဖိဆှၢပာ်တညါတၢ်တဲန့ၣ်အိၣ်ဒံးဒီဒူၣ်ဒံး, အဃိန့ၣ် ဝံသးစူၤလၢဒီပုၢ်ဒီဝဲၢ်သ့ၣ်, လၢယတချုးတဒါဘၣ်ဒုတပှၢ်တၢၢ်လီၤ. အဃိန့ၣ် တၢ်ဖံးတၢ်မၤအါမးတဘၣ်, ပှၤသးပှၢ်တဲဆီဘံၣ်နၤဒ့ဘၣ်ဘၢထါ, တသ့နီၢ်ကၠီတၢ်သး, ဒီးကၠီက့ၤသးဒ်ကၠီညါတပှၢ်တၢၢ်က့ၤ, နခီဒီးတၢ်ဟဲအိၣ်လၢပှၤထံပှၤကီၢ်အံၤ, ပှၤဘၣ်လူၤပှၤတၢ်ဖံးတၢ်မၤ ဘၣ်လူၤပှၤတၢ်ဆၢကတီၢ်ဖးန့ၣ်က့ၤလီၤ. အဃိန့ၣ် ဃ့ဝံသးစူၤဘၣ်ဒီပုၢ်ဒီဝဲၢ်, တမ့ၢ်လၢကၢၣ်တဲန့ၢ်သုတၢ်လ့ပျၢၤတမံၤဘၣ်, တချုးတဒါဘၣ်ဒု တပှၢ်တၢၢ်လီၤဝဲဒု တချုးဘၣ်တပှၢ်တၢၢ်ဒီး အဟဲတဲတၢ်လ့ပျၢၤတနီၤ ကးဒံးက့ၤ, အဃိန့ၣ် ပကတိၢ်လီၤပသးလၢခဲဂီၤဟါ, ခဲဂီၤဟါန့ၣ် ဘၣ်ကွၢ်မ့ၢ်မၤတၢ်မၤဟဲက့ၤလၢပှဲၤနၣ်ရံၣ်လဲၣ်သ့ၣ်ညါဘၣ်, နာ်က့ဒု တၢ်မၤမ့ၢ်လီၤစှၤဒီး ဘၣ်ဂုာ်တဲကနါက့ၤလီၤ, တၢ်လီၤမၢ်သီအါလီၤဒု, နပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်သုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံ, မၤဒိၣ်အီၤဒိၣ်, မၤထီၣ်ထီၣ် မၤထီၣ်ဘၣ်ဒီးဒံၣ်ဒီးဖိဒီးဖိဒီးလံၤကိးဂၤဒဲး, ယတဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမိၢ်ဒီး ဝံသးစူၤလီၤနီၤ, အဃိန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ, တၢ်ဘျုးလီၤနီၤ.